ပစံးဘျုးကစၢ်ယွၤလၢပသူၣ်ပသးဒီဖျၢၣ်ညါန့ၣ်လီၤ. တနံၤညါအံၤ နွံသီတသီ ဒီးကစၢ်ယွၤအဘျုးအဖှိၣ်ဒုး အိၣ်ပှဲၤလုာ်ကွံာ်လၢပဂီၢ် ပမံဘၣ်မုာ်မုာ် ဖုသ့ၣ်နီၣ်ဘၣ်ပဝဲပှဲၤဒီးတၢ်သးခု ဒီးအဒိၣ်ကတၢၢ် ပဝဲသ့ၣ်တဖၣ် အိၣ်ဒၣ်ထံကီၢ်တၢ်အိၣ်သးတဂ့ၤလီၤ. အိၣ်ဒၣ် line သ့ၣ်တဖၣ်တဂ့ၤလီၤ, connection သ့ၣ်တဖၣ်တဂ့ၤလီၤ. ကစၢ်ယွၤဂ့ၤဝဲ တနံၤညါအံၤမ့ၢ် မတၤမးတထံၣ်ပှၤ ပှၤလၢအိၣ်ဖံးကလွဲလိာ်, ဘၣ်ဆၣ်ကစၢ်ယွၤထံၣ်ပှၤ, အဃိန့ၣ်တနံၤညါအံၤ မၤတၢ်အဂ့ၤကတၢၢ်လၢကစၢ်ယွၤအမဲာ်ညါ, အခဲအံၤ ပဝဲသ့ၣ်တဖၣ် တနံၤညါအံၤ ပစံးဘျုးကစၢ်ယွၤဒိၣ်မး လၢပစးထီၣ်ဘၣ်ကစၢ်အမုၢ်နံၤ ဒီးကစၢ်ယွၤန့ၣ်လီၤ. ပဆၢဂ့ၤဆၢဝါဘၣ် ပဒီပုၢ်ဝဲၢ်သ့ၣ်တဖၣ်ခဲလၢာ်လၢအိၣ်လၢကစၢ်ယွၤအမဲာ်ညါဖဲကိးဒံနီၢ်ဂၤဒဲး, ဒီးအိၣ်လၢကစၢ်ယွၤအမဲာ်ညါကိးဒံနီၢ်ဂၤဒဲးလၢမ့ၢ်ဒၣ် ဂီၤလၢအဂ့ၤကိးဂၤဒဲးန့ၣ်လီၤ. တနံၤညါအံၤဒ် ပဝဲသ့ၣ်တဖၣ် ပဘၣ်ဘျုးဘၣ်ဆိၣ်ဂ့ၤလီၤလီၤဆီဆီ လၢပဝဲသ့ၣ်တဖၣ် ပကစးထီၣ်ဘၣ် ကစၢ်မုၢ်နံၤဒီးကစၢ်ဃုာ်ဒီး တၢ်အးလီၤပသးလၢကစၢ်အစုပူၤ, ဒီးယွၤပှၤမုၣ်ကိးဂၤဒဲးအဂီၢ် တၢ်ထုကဖၣ်လၢပသ့ၣ်ညါလီၤ. အခဲအံၤ phone တခါလီၤ. ပဝဲသ့ၣ်တဖၣ်ပ contact ထီၣ်ပသးသ့, တၢ်အဂၤဒ်တန့ၢ်နီတခါလၢၤဘၣ်. ဘၣ်ဆၣ်တနံၤအံၤ ကစၢ်ယွၤအ connection ဒီးပှၤ တဟးဂီၤနီတဘျီအဃိသတးန့ၣ် တနံၤအံၤ ပဘါဘၣ်ကစၢ်ယွၤ လၢတဟးဂီၤနီတဘျီဘၣ်တဂၤအံၤ တဒုးဟးဂီၤပှၤဘၣ်. ထာဝရ မပြောင်းလဲသော ဘုရားသခင်ကို ဝတ်ပြုကိုးကွယ်ရလို့ ဒီနေ့ ထာဝရဘုရားကို ဝတ်ပြုကိုးကွယ်ရလို့ ဘုရားသခင်က ကျွန်တော်တို့ကို ပြောင်းလဲစေမယ့် ကျွန်တော်တို့ရဲ့ အသက်တာကို ဘုရားသခင်ရှေ့မှာ မပြောင်းမလဲဘဲ အမြဲတမ်း တည်တံ့ပြီး ကျွန်တော်တို့ရဲ့ အသက်တာကို ဘုရားသခင်ရဲ့ လက်ထဲက ဘုရားသခင်က ဘယ်သူမှ ယူလို့မရဘူးလို့ နှုတ်ကပတ်တော်က ရှိတယ်။ အဃိသတး တၢ်ဘျုးဒိၣ်မးလီၤ. ပကဘါထုကဖၣ်ကွဲမုာ်ကစၢ်ယွၤ လၢအဆိကတၢၢ်န့ၣ်လီၤ. ယွၤပကစၢ်ဧၢ, တၢ်ဘျုးဒိၣ်မးလီၤ, တၢ်ဘျုးဒိၣ်မးလီၤ, တၢ်ဘျုးဒိၣ်မးလီၤ. တနံၤညါအံၤန့ၣ် ပှၤအခွဲး လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီတကးဒံးဘၣ်. တနံၤညါအံၤ ပမၤလၤကပီၤဘၣ်နၤ လၢတၢ်လၢအိၣ်ဒီးပှၤဂ့ၤန့ၢ်ဒံးကိးမုၢ်နံၤဒဲး, ဂ့ၤန့ၢ်ဒံး တၢ်လၢကမၤတံာ်တာ်ပှၤသ့ၣ်တဖၣ်ခဲလၢာ်ခဲဆ့ တနံၤညါအံၤဒ် ပသးသမူဒီး ပတၢ်မ့ၢ်တၢ်ခဲလၢာ် ကစၢ်သးဘိယွၤဧၢ, ပပာ်ထီၣ်ဘၣ်လၢကစၢ်ယွၤအမဲာ်ညါ, သဘျ့သူၣ်သဘျ့သး, ကဆှဲကဆှီဃုာ်ဒီး တနံၤညါအံၤ ကစၢ်ပှၤဂီၢ်မုၢ်သ့ၣ်တဖၣ် တနံၤညါအံၤဆိၣ်ဂ့ၤဘၣ် နကလုၢ်ကထါလၢနအဲၣ်ဒိးကတိၤတၢ်ဒီးပှၤ, ဆိၣ်ဂ့ၤဘၣ်ယွၤအပှၤဂီၢ်မုၢ်သ့ၣ်တဖၣ်လၢအိၣ်လၢတၢ်လီၢ်တတီၤအံၤ လၢနဆှၢလီၤ, ဒီးကနၢ်ဟူကစၢ်အကလုၢ်ကထါခဲလၢာ်ခဲဆ့, ပျဲနသးစီဆှံမၤတၢ်မျးကယၤပှဲၤပှဲၤ, ဆိၣ်ဂ့ၤဘၣ်မိၢ်လၢဒ့တၢ်, ဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဆိၣ်ဂ့ၤဘၣ်ပုၢ်ဒ့မုၣ်လၢ ရဲၣ်ကီးဃာ်န့ၢ်ပှၤ ဒီးဖီၣ်န့ၢ်ပှၤတၢ်ကလုၢ်ဒိတၢ်ဂီၤခဲလၢာ်ခဲဆ့ ဆိၣ်ဂ့ၤအီၤ, ဒီးတနံၤညါအံၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပသးခု, ပသးခုဒိၣ်မး လၢပဟဲလၢကစၢ်ယွၤအမဲာ်ညါဒီး ပာ်ထီၣ်ဘၣ်ဒံးပတၢ်ဝံတၢ်ယိး တၢ်ကီတၢ်ခဲ တၢ်ဘၣ်ယိၣ်သးယိၣ်သ့ၣ်တဖၣ်ခဲလၢာ်လၢကစၢ်ယွၤအမဲာ်ညါတကးဒံးဘၣ်, ပတီလီၤဘၣ်လၢကစၢ်အမဲာ်ညါဃုာ်ဒီး တၢ်ဒိးပၢဒိးဆှၢဒိးအးလီၤပသးလၢကစၢ်ယွၤအစုပူၤအဃိန့ၣ်လီၤ. တၢ်တလၢတပှဲၤ, တၢ်တစီတဆှံ, တၢ်တဂ့ၤတဝါ, လၢကတြီကစၢ်သးဘိတၢ်ဆိၣ်ဂ့ၤခဲလၢာ် တြူာ်ကွံာ်န့ၢ်ပှၤ, တူၢ်လိာ်ပှၤဒ်ပတၢ်မ့ၢ်တၢ်တဂ့ၤ ပတဂ့ၤတဝါနီတဂၤဘၣ်. တူၢ်လိာ်ပှၤဒ်ကစၢ်တၢ်မ့ၢ်တၢ်ခီဖျိလၢသိဖိအသွံၣ် လၢသ့ကွံာ်ပှၤ, ဒီးပမဲာ် လၢအမ့ၢ်ဒၣ်ပမ့ၢ်နမဲာ်ပှၤဖိန့ၣ်လီၤ. အးလီၤတၢ်ခဲလၢာ်ဆူနၤ, ဒီးကွဲမုာ်နၤ, ဒီးဃ့သကွံာ်ကညး, ဒီးဟ့ၣ်တၢ်လၤကပီၤခဲလၢာ်ဆူနၤ, စးထီၣ်ကစၢ်မုၢ်နံၤဒီးကစၢ်, လၢခရံာ်ကစၢ်သးဘိယ့ၣ်ၡူးအမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. တဂီၤညါအံၤ ပတၢ်သးအံၤတုၤလၢ 533 လံ. 533 တၢ်သးအံၤတုၤအံၤ ယတသးအံၤနီတဘျီ, ဘၣ်ဆၣ်စးထီၣ်ဖဲယဖိမုၣ် အဝဲဒၣ် ပှ့ၤဝဲဒၣ် တၢ်ဖိသၣ်အတၢ်ဂဲၤလိာ်ကွဲန့ၣ် တၢ်သးဝံၣ်တယံာ်ပာ်, တၢ်သးဝံၣ်ဖိတယံာ်ပာ်ဘျီ ယ automatic ပ used to ပြီးသားလီၤ. 531 တၢ်သးဝံၣ်မံဖိသၣ်, တၢ်လၢလံာ်သးဝံၣ်ဖးဒိၣ်ပူၤန့ၣ် ဆဲးစိာ်ဂဲၤစိာ်လီၤ. တၢ်သးဝံၣ်လၢဖိသၣ်အဂီၢ်, တၢ်သးဝံၣ်လၢသးပှၢ်အဂီၢ်, တၢ်သးဝံၣ်လၢတၢ်ဖျီအဂီၢ်, တၢ်သးဝံၣ်လၢတၢ်သံ, တၢ်သးဝံၣ်လၢခဲကိာ်တဃၣ်အဂီၢ်, အိၣ်ခဲလၢာ်ခဲဆ့. အဃိတနံၤညါအံၤ ဖဲ line တဂ့ၤခါ ပတဖီၣ်ဘၣ် phone ခါန့ၣ် ဖီၣ်လံာ်သးဝံၣ်ဖးဒိၣ်ကစၢ်ယွၤ, သးဝံၣ်ယၤ, 533 ယိာ် နသးဝံၣ်မ့ၢ်ကတၢၢ် တၢ်ပၢတၢ်ပြးပျါလီၤ. အဃိသတးန့ၣ် ပဝဲပသးဝံၣ်ကကတၢၢ်လီၤ. အဃိသတးန့ၣ် တနံၤညါအံၤ ပဝဲပသးခုဒိၣ်နီၢ်တက့ၢ်ဒံး. 533 Bethlehem Lullaby အဝဲဒၣ် ခံဆၢပမ့ၢ်ထံၣ်ဒီး ပကသးဝံၣ်ဝဲဒၣ် ခံဆၢလၢာ် ဒီးပကလဲၤဝဲဒၣ်လၢတၢ်မၤလိကစၢ်အကလုၢ်ကထါန့ၣ်လီၤ. လၢစီၤပၤဒၤဝံး ဖိသၣ်ယ့ၣ်ၡူးအိၣ်ဖျဲၣ်ထီၣ် နအီၣ်အဲၣ်အီၤဂံၢ်မး မ့ၢ်ဝဲဖိယ့ၣ်ၡူး မုၢ်ခိၣ်ကလူးသးဝံၣ် လၢကပီၤဘၣ်ပၢ်ယွၤ မ်တၢ်မုၢ်လၢ်ခိၣ် တၢ်ဘၣ်ပှၤကညီသး ယွၤဖိခွါဟဲလၢထါ လၢယွၤအနံၤအစီၤပၤ ဒ်ကလၢသသး ယွၤတၢ်အဲၣ်လီၤလၢမၤ စးလၢမုၢ်ခိၣ်သးဝံၣ် ယွၤတၢ်အဲၣ်လီၤလၢမၤ စးလၢမုၢ်ခိၣ်သးဝံၣ် ယွၤတၢ်အဲၣ်မၤမၤ တၢ်သးဝံၣ်ဒ်မုာ်ဒိၣ်မး, ဒီးယဖိမုၣ်စ့ၢ်ကီး အါတက့ၢ်မ့ၢ်န့ၢ်ဝဲဒၣ် အတၢ်သးဝံၣ်န့ၣ် န့ၢ်ဝဲဒၣ်တယံာ်အဃိသတး ပဝဲသ့ၣ်တဖၣ်ပကနၣ် ဒီးမုာ်စဲဃဲးန့ၣ်လီၤ. တနံၤညါအံၤန့ၣ် ပဝဲသ့ၣ်တဖၣ် ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးကစၢ်ယွၤအကလုၢ်ကထါ လၢအဟ့ၣ်လီၤပဝဲသ့ၣ်တဖၣ် လၢတနံၤညါအံၤန့ၣ်လီၤ. တနံၤညါအံၤလံာ်စီဆှံလၢပအဲၣ်ဒိးမၤလိဝဲဒၣ် လၢဂီၤဒီးဆၢကတီၢ်နၣ်ရံၣ်အံၤန့ၣ် မ့ၢ်လံာ်စီဆှံတဆၢ လၢပှၤဖိသၣ်မ့ၢ်ဂ့ၤ ပှၤကိးဂၤဒဲး လီၤဆီဒၣ်တၢ်ပတဲဝဲဒၣ်လၢ ပှၤစူၢ်က့ၤနာ်က့ၤတၢ်ကိးဂၤဒဲးရူးဝဲဘၣ်, ဘၣ်ဆၣ် ဟီၣ်ခိၣ်ပှၤကူၣ်ဘၣ်ကူၣ်သ့တတူၢ်လိာ်ဘၣ်. အအံၤမ့ၢ်တၢ်သးဘၣ်ဒိတခါ လၢအစံးဝဲဒၣ်ဒ်လဲၣ်, လၢထံးလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. In the beginning, အစအဦး, တၢ်လၢပဝဲသ့ၣ်တဖၣ် တၢ်စးထီၣ်ခဲလၢာ်န့ၣ် စးထီၣ်လၢ In the beginning, God. တၢ်အခီၣ်ထံးခဲလၢာ်မ့ၢ်ယွၤ. တနံၤညါအံၤ တၢ်အခီၣ်ထံးခဲလၢာ်မ့ၢ်ယွၤ. ပဝဲသ့ၣ်တဖၣ်ပမ့ၢ်သ့ၣ်ညါဒ်န့ၣ် ဟီၣ်ခိၣ်ချၢ ပှၤမံသကိးမတၤဘၣ်ဆိၣ်ဂ့ၤကတၢၢ်လဲၣ်န့ၣ် တလိၣ်ပဟးညိၣ်ပှၤလၢ ပသဲလီၤပသးသ့န့ၣ်လီၤ. တနံၤညါအံၤ ပှၤကူၣ်ဘၣ်ကူၣ်သ့သ့ၣ်တဖၣ် research ဝဲဒၣ်တၢ်လွံၢ်မံၤ မ့ၢ်တအိၣ်တသ့ဘၣ် ကိးဝဲဒၣ်လၢ ဓာတ်ကြီးလေးပါး လၢမ့ၢ်ဒၣ် မြေ, ရေ, လေ, မီး, တၢ်လွံၢ်မံၤ တအိၣ်တသ့လၢဟီၣ်ခိၣ်ချၢဘၣ်. အဃိန့ၣ်တနံၤညါအံၤန့ၣ် ပမ့ၢ်ကွၢ်ဒၣ် မြေ, ရေ, လေ, မီး လၢမ့ၢ် ဓာတ်ကြီးလေးပါး အံၤန့ၣ် လံာ်စီဆှံပာ်ပနီၣ်လီၤတံၢ်ဝဲဒၣ်လၢ မ့ၢ်တၢ်ဟဲလၢကစၢ်ယွၤန့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် မ်ပစံးထီၣ်ပတြၢၤသကိးကစၢ်ယွၤ လၢအကတဲာ်ကတီၤန့ၢ်ပှၤ တၢ်လၢပှၤကူၣ်ဘၣ်ကူၣ်သ့သ့ၣ်တဖၣ် ဃုထံၣ်သ့ၣ်ညါဒၣ်လၢ ဓာတ်ကြီးလေးပါး အံၤန့ၣ် လံာ်စီဆှံစးထီၣ်န့ၢ်ပှၤလၢ In the beginning God, တၢ်ခဲလၢာ်အခီၣ်ထံး မ့ၢ်ကစၢ်ယွၤန့ၣ်လီၤ. တၢ်ဂ့ၢ်တၢတခါလၢပကဟံးန့ၢ်သကိး ကစၢ်ယွၤအကလုၢ်ကထါ လၢဘၣ်ဃးဒီးဓာတ်ကြီးလေးပါး လၢအိၣ်ဝဲဒၣ်လၢဟီၣ်ခိၣ်လၢပှၤကိးဂၤဒဲး တဲဝဲဒၣ်တအိၣ်တသ့ဘၣ်န့ၣ် တၢ်ဂ့ၢ်တၢတခါဟီၣ်ခိၣ် မြေကြီး မြေကြီး ဟီၣ်ခိၣ် ပမ့ၢ်ကွၢ်လၢလံာ်စီဆှံပူၤန့ၣ် 1 မိၤၡ့ 2 အဆၢဖိ 7 န့ၣ် လံာ် 1 မိၤၡ့ အဆၢဒိၣ် 2 အဆၢဖိ 7 န့ၣ်တဲ ဒီးယွၤဟံးန့ၢ်ဟီၣ်ခိၣ်ကမူၣ် ဒီးအူသဖိနုာ်တၢ် အသးလၢအနါဒ့ပူၤဒီးပှၤကညီကဲထီၣ်ပှၤအသးသမူလီၤ. လံာ်စီဆှံ ကစၢ်ယွၤတ့လီၤပှၤကညီလၢဟီၣ်ခိၣ်ကမူၣ်အဃိသတး စံၣ်တဲၤတဲလီၤတၢ် 13 အဆၢဖိ 1 န့ၣ်တဲလဲၣ်, စံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1 န့ၣ်တဲဒၣ် လၢနသးစၢ်ဒ်အဖၢမုၢ်န့ၣ် သ့ၣ်နီၣ်ထီၣ်က့ၤဟီၣ်ခိၣ်ကမူၣ် လၢနမ့ၢ်ကစၢ်ယွၤတ့လီၤနၤန့ၣ်န့ၣ် ပကထံၣ်ဝဲဒၣ် စံၣ်တဲၤတဲလီၤတၢ် 12 အဆၢဖိ 1 ဖဲန့ၣ်န့ၣ်လီၤ. အဃိန့ၣ် တနံၤညါအံၤတၢ်လၢဟီၣ်ခိၣ် ပှၤကူၣ်ဘၣ်ကူၣ်သ့တဖၣ်မၤကွၢ်ဝဲဒၣ်ဟီၣ်ခိၣ်အဒၣ်ခဲလၢာ်ဒီးမၤကွၢ်ဝဲဒၣ်ပှၤကညီအဒၣ်န့ၣ် တၢ်အဃၢ်လၢအိၣ်လၢဟီၣ်ခိၣ်န့ၣ် အိၣ်လၢပှၤကညီအပူၤခဲလၢာ်ခဲဆ့န့ၣ်လီၤ. အဃိတနံၤညါအံၤ နကတဲလၢပှၤကညီန့ၣ် တဘၣ်ဃးဒီးဟီၣ်ခိၣ်ဘၣ်န့ၣ် မတၤမးတငြင်းမး, အဂ့ၢ်ဒ်လဲၣ် ကစၢ်ယွၤတ့လီၤနၤလၢဟီၣ်ခိၣ်န့ၣ်လီၤ. တနံၤညါအံၤန့ၣ် တၢ်တခါလၢဘၣ်ပာ်သူၣ်ပာ်သးန့ၣ် တၢ်လၢဟီၣ်ခိၣ်တနံၤအပှ့ၤထီၣ်ဒိၣ်မး ဒီးဟီၣ်ခိၣ်န့ၣ်အပိာ်ဒိၣ်ဘၣ်. တၢ်လၢဟီၣ်ခိၣ်န့ၣ် ဟဲအါထီၣ်လၢတအိၣ်ဘၣ်, အိၣ်ဒၣ်ဟီၣ်ခိၣ်န့ၣ်ဟီၣ်ခိၣ်လီၤ. နမ့ၢ်ဆါကွံာ်အီၤ, နမ့ၢ်ခူၣ်အီၤတခါခါန့ၣ် နမ့ၢ်သးလီၤက့ၤအိၣ်ဒၣ် နဘၣ်က့ၤမၤပှဲၤက့ၤလၢဟီၣ်ခိၣ်အဂၤတခါလီၤ. ဟီၣ်ခိၣ်အသီတဟဲအါထီၣ်ဘၣ်. ဟီၣ်ခိၣ်အသီတဟဲအိၣ်ဖျဲၣ်ထီၣ်ဘၣ်. ဟီၣ်ခိၣ်လၢကစၢ်ယွၤဟ့ၣ်လီၤပှၤအံၤန့ၣ် မ့ၢ်ဝဲဒၣ်တၢ်တခါလၢပဘၣ်ပာ်လုၢ်ပာ်ပှ့ၤအီၤစ့ၢ်ကီးန့ၣ်လီၤ. အဃိန့ၣ် ပှၤကညီတဂၤမ့ၢ်သံန့ၣ် ပှၤကူၣ်ဘၣ်ကူၣ်သ့တဖၣ် ဘိၣ်ကွၢ်ဝဲဒၣ်လၢ ကၠိကၠိအ့အပှဲၤလီၤ. တၢ်အဃၢ်မနုၤမးတဟဲမၤတံာ်တာ်ဘၣ်. ဘၣ်ဆၣ်သၢသီအကညီအဃၢ်ဒၣ်ဝဲက့ၤအီၤဒီး လီၤဘှါဝဲဒၣ်န့ၣ်လီၤ. အဃိတနံၤညါအံၤန့ၣ် တနံၤညါအံၤန့ၣ် လံာ်စီဆှံဒုးသိၣ်လိပဝဲသ့ၣ်တဖၣ် လီၤတံၢ်လီၤဆဲး လၢဘၣ်ဃးဒီး ဖဲ 1 မိၤၡ့ 26 ဖဲန့ၣ်န့ၣ် ပကထံၣ်ဘၣ်ဒၣ် စီၤအံၤစဲး ဖဲတၢ်သၣ်ဝံၤလီၤဒိ အဝဲဒၣ်ပာ်လီၤသးလၢကလဲၤလၢကီၢ်အဲၤကူပတူးလီၤ. ဘၣ်ဆၣ်ကစၢ်ယွၤအကလုၢ် ကစၢ်ယွၤအကလုၢ်တဲတဘၣ်လဲၤတဂ့ၤ. မ့မ့ၢ်တခီ လဲၤဆူ စီၤအဘံမ့လ့းအအိၣ် လၢအမ့ၢ်ပှၤဖလ့ၡါသးဖိအစီၤပၤ တၢ်လီၢ်န့ၣ်မ့ၢ်ဒၣ်ကရၢ်န့ၣ်လီၤ. တနံၤညါအံၤနအဲၣ်ဒိးလဲၤတၢ်တမျိုး, ကစၢ်ယွၤမၢနလဲၤတၢ်တမျိုးန့ၣ်မၤနီၢ်ဃာ်, လူအလိုလိုက် လူအကြိုက်ဆောင်, စိတ်အလိုလိုက် စိတ်အကြိုက်ဆောင် စိတ်ကြောင့်ဒုက္ခရောက်တယ်. ဘၣ်ဆၣ်တနံၤအံၤ ပဝဲသ့ၣ်တဖၣ် ဒ်ပလဲၤတၢ်အသိး ပဆၢမၤတၢ်အသိးဒ်တနံၤအံၤ ကစၢ်ယွၤတဘၣ်အသးဘၣ်. ကစၢ်ယွၤဘၣ်အသးလၢ စီၤအံၤစဲး မ်သုတလဲၤလၢအဲၤကူပတူးတဂ့ၤ. မ့ၢ်တခီကလဲၤလၢကီၢ်အဃၢၤလၢအမ့ၢ်ပှၤဖလ့ၡါသးဖိအအိၣ်, ဒီးပကထံၣ်ဘၣ်ဝဲဒၣ်အံၤန့ၣ် တၢ်လၢအမၤအသးန့ၣ် ကစၢ်ယွၤတုၤနဒိကနၣ်အကလုၢ်, ဒီးနလဲၤတၢ်လၢအဝဲဒၣ်အတၢ်မ့ၢ်တၢ်အပူၤန့ၣ် တၢ်ဆိၣ်ဂ့ၤမျးကယၤပှဲၤပှဲၤန့ၣ် ပကထံၣ်ဘၣ်ဝဲဒၣ်ဖဲ 1 မိၤၡ့ 26 အဆၢဖိ 12 န့ၣ်, ဒီးစီၤအံၤစဲးဖှံတၢ် လၢကီၢ်တဘ့ၣ်န့ၣ်အပူၤန့ၣ်, တၢ်လၢနံၣ်တနံၣ်န့ၣ်ဒိးန့ၢ်တၢ်အါန့ၢ်အဆး 100 လီၤ. တၢ်သၣ်ဝံၤလီၤဒိ မတၤမးအဆင်တပြေဘၣ်. ဘၣ်ဆၣ်ပှၤလၢအဒိကနၣ်ကစၢ်ယွၤအကလုၢ်ကထါတဲဒၣ်လဲာ်, အတၢ်သူတၢ်သၣ်လၢအကူၣ်ဘၣ်က့ၤဝဲဒၣ်လၢ နံၣ်လၢတၢ်သၣ်ဝံၤလီၤဒိန့ၣ်န့ၣ် အါန့ၢ်ဒံးအဆး 100, ခီဖျိလၢအဒိကနၣ်ကစၢ်ယွၤအကလုၢ်ကထါအဃိ, ယွၤဆိၣ်ဂ့ၤဟီၣ်ခိၣ်လၢအဝဲဒၣ်အဂီၢ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံပူၤန့ၣ် ဟီၣ်ခိၣ်န့ၣ် ပှၤမၤတၢ် 6 နံၣ် ပှၤပာ်အိၣ်ဘှံးတနံၣ်, ပှဲၤက့ၤတနံၣ်န့ၣ် ပှၤမၤဝဲဒၣ်နွံစပါး မိၢ်စပါး ဆောင်းစပါး ခဲလၢာ်ခဲဆ့ ဟီၣ်ခိၣ်ပှၤတပာ်အိၣ်ဘှံးနီတဘျီအဃိသတးန့ၣ် တဲဝဲဒၣ် အခဲအံၤန့ၣ် ပှၤမၤကွၢ်ဝဲဒၣ်စံၣ်ပျီသ့ၣ်တဖၣ်န့ၣ် ထီကလဲာ်တအိၣ်လၢၤဘၣ်. ထီၣ်ကလဲာ်န့ၣ်က့ၤလီၤလၢဟီၣ်ခိၣ်ဖျၢၣ်တထါလံ. တုၤဟီၣ်ခိၣ်ထီၣ်ကလဲာ်တအိၣ်လၢၤဘၣ်လၢတၢ်ဖီခိၣ်န့ၣ် စံၣ်ပျီအံၤ မြေဩဇာ တအိၣ်လၢၤဘၣ်. အဃိသတးန့ၣ် ပှၤမ့ၢ်သူၣ်တၢ်တခါဂ့ၤတခါ ပှၤသူၣ်လၢ မြေဩဇာ ဘျီ ခဲပအိးထီၣ်ပမၤန့ၢ်တၢ်ဆါယၤတမ့ၢ်. အဃိန့ၣ်တနံၤညါအံၤ ကစၢ်ယွၤဘၣ်ဝဲဒၣ်အသး လၢဟီၣ်ခိၣ်တဘ့ၣ်အံၤန့ၣ် မ့ၢ်လၢပှၤဟီၣ်ခိၣ်ဖိအဂီၢ်လီၤ. ဘၣ်ဆၣ်တနံၤပှၤဟီၣ်ခိၣ်ဖိတကတီၢ်လီၤက့ၤဟီၣ်ခိၣ်ဘၣ်. နမ့ၢ်ကွၢ်လၢနးခးတၢ်ထိၣ် တၢ်လၢ မြေကြီးဓာတ် မြေကြီးဓာတ် န့ၣ် အဝဲဒၣ် မြေကြီးဓာတ် မ့ၢ်အိၣ်န့ၣ် တဲဒၣ်ပှၤစု အဝဲဒၣ်အစုဖး အစုဖးဒီးအစုမုၢ်န့ၣ်တုၤသီၣ်သီၣ်လီၤ. အဃိယဲယကွၢ်ယစုဖးဒီးယစုမုၢ်န့ၣ် တမ့ၢ် မြေကြီးဓာတ် ဘၣ်. တဲဒၣ်ပှၤလၢ မြေကြီးဓာတ် အိၣ်လၢအပူၤန့ၣ် အဝဲသ့ၣ်တဖၣ်န့ၣ် အဝဲသ့ၣ်တဖၣ်ဆီၣ်လီၤအသး မၤဆီၣ်လီၤအသးလီၤ. နာ်က့လီၤ အဝဲသ့ၣ်အခိၣ်ကိးမးကိးလီၤ. တၢ်တခါအံၤ တၢ်တခါအံၤဒ် အဝဲသ့ၣ်ဒ်ဆီၣ်လီၤနရ့အီၤမုာ်မးမုာ်လီၤ. အဃိကွၢ်လီၤကၢ်ကွၢ်သုစုတဂီၤညါအံၤ မ့ၢ် မြေကြီးဓာတ် မြေကြီးဓာတ် တဒၣ်ဒ် မ့ၢ်ပှၤတ့လီၤနၤလၢဟီၣ်ခိၣ်ဒ်သ့ၣ်ဆၣ်လီၤ. ပကွၢ်လီၤကွၢ်ပစု မ့မ့ၢ်ယဲစုဒ် မြေကြီးဓာတ် တမ့ၢ်ဘၣ်. အဝဲသ့ၣ်အစုဖးလဲၢ် ဒီးအစုမုၢ်ပျၢၤသ့ၣ်တဖၣ်ဖုၣ်ဒီး အစုဖးဒီးအစုမုၢ်န့ၣ်တုၤသီၣ်သီၣ်, အန့ၣ်ပှၤလၢ မြေကြီးဓာတ် သ့ၣ်တဖၣ် အန့ၣ်လၢနးခးတပၤတွးဝဲဒၣ်န့ၣ်လီၤ. အဝဲသ့ၣ်တဖၣ် မ့ၢ်ပှၤလၢနရ့အီၤမုာ်မး, ဘၣ်ဆၣ်တဲအခိၣ်ကိးမး, မ့ၢ်အဲၣ်ဒိးမၤတၢ်တခါန့ၣ် နတြီဒ်လဲၣ်ဒ်လဲၣ်မး တန့ၢ်ဘၣ်. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ်အံၤ ဟီၣ်ခိၣ်ဒ်ကဲဘျုးဝဲဒၣ်လၢတၢ်ကိးမံၤဒဲးလၢပှၤခဲလၢာ်အဂီၢ်န့ၣ်လီၤ. ဝဲပထံပကီၢ်ဘၣ်ဆိၣ်ဂ့ၤထဲလဲၣ်, နဟးဟးနအီၣ်မယါသံ နတ့ၢ်လီၤဖိမဲထီၣ်လီၤ. နလဲၤလၢအီစထြ့လယါ မယါသံတအိၣ်ဘၣ်. အဝဲသ့ၣ်မ့ၢ်သူၣ်တၢ်ဘၣ်ဘိးဃာ်ဒီးကၠိကၠိအ့ တၢ်စနိလီၤန့ၣ် တၢ်မနုၤမးတမ့ၢ်ဝဲပထံပကီၢ်ဘၣ်. အဃိသတး Golden Land ပထံကီၢ်န့ၣ် Golden Land မ့ၢ်ဒၣ် ရွှေမြန်မာ ဘၣ်ဆၣ်တနံၤညါအံၤ ရွှေမြန်မာ တသ့ၣ်ညါထီၣ်အသးနီတမံၤလၢၤ. မနၤကဆဲးကွၢ် phone အမိၢ်န line န့ၣ်ဒံးဧါ, ပကကတိၤတၢ်အါယၤပါယၤ တဲဝဲဒၣ် အကဖၠးဃုာ် line တခါလီၤ. ပကကတိၤဒၣ်စ့ဒီး ယအဲၣ်ဒိးတဲ တနံၤညါအံၤ ပှၤပၢနုာ်ပှၤလၢတၢ်ခံးကျါ ဘၣ်ဆၣ်တနံၤညါအံၤ ဟီၣ်ခိၣ်လၢကစၢ်ယွၤတ့လီၤအံၤန့ၣ် လံာ်စီဆှံသိၣ်လိပှၤလၢ You are the light of the world. ဟီၣ်ခိၣ်ဒ်ကခံးဝဲဒၣ်လီၤ. ပှၤကညီမၤခံးဝဲဒၣ်ဟီၣ်ခိၣ်လၢအကဲဘျုးကဲဖှိၣ်လၢ ကစၢ်ယွၤတ့လီၤအံၤ ဘၣ်ဆၣ်တနံၤညါအံၤ ဂဲၤဆၢထၢၣ်ကပီၤထီၣ် ဂဲၤဆၢထၢၣ်ကပီၤထီၣ်, ဟီၣ်ခိၣ်လၢအအိၣ်လၢနပူၤန့ၣ် မ့ၢ်ကပီၤန့ၣ်, တနံၤညါအံၤဟီၣ်ခိၣ်ခဲလၢာ်ကခံးမစၢ်, တၢ်အိၣ်လီၢ်လၢနဒွဲၣ်ကပီၤတၢ်န့ၣ် ကကပီၤဝဲဒၣ်ဒီးပှၤကထံၣ်န့ၣ်လီၤ. မၤကပီၤက့ၤဟီၣ်ခိၣ်လၢနပူၤ, လၢနအိၣ်ဒီးမြေကြီးဓာတ်အံၤ, လၢကစၢ်ယွၤအဂီၢ်တဘီ. အဂ့ၢ်ဒ်လဲၣ် တနံၤညါအံၤ ပဝဲသ့ၣ်တဖၣ်န့ၣ် မြေကြီးဓာတ် လိၣ်ဘၣ်ပှၤ. ပမ့ၢ်ကွၢ်ဖဲ 1 မိၤၡ့ 19 န့ၣ်, နီၢ်စီလိာ် မူခိၣ်ကလူးဟဲတဲအီၤ, ကိးထီၣ်နမါဒီးနမါအတၢ်အဲၣ်တီလၢကဖျီအသးသ့ၣ်တဖၣ်, ပမ့ၢ်ကွၢ်လၢလံာ်စီဆှံ commentary ပူၤတဲဝဲဒၣ်န့ၣ်, ဟးထီၣ်အခ့တဘျီဃီ. အဂ့ၢ်ဒ်လဲၣ် ကစၢ်ယွၤကစံၣ်ညီၣ်ဒၣ်စဒိၣ်ဒီးကမိရၤအဂ့ၢ်ဒ်လဲၣ်, အဝဲသ့ၣ် မြေကြီးဓာတ် ပှဲၤလၢအပူၤလံ. အခီပညီန့ၣ် ဟီၣ်ခိၣ်အသးလုၢ်ဘီလံ, တအဲၣ်ဒိးအိၣ်မူလၢကစၢ်ယွၤအဂီၢ်လၢၤဘၣ်. ဟးခီလီၤ. စီလိာ် မူခိၣ်ကလူးတဲအီၤ, ဘၣ်ဆၣ်ပမ့ၢ်ကွၢ်လၢလံာ်စီဆှံ မုၢ်ဟဲထီၣ်လံ တဃ့ၢ်ထီၣ်ဒံးဘၣ်. တနံၤညါအံၤ ဟီၣ်ခိၣ်အသးမ့ၢ်အိၣ်ဝဲဒၣ်လၢနပူၤန့ၣ်, ကစၢ်ယွၤအကလုၢ်ကထါသီၣ်ဆံးဒိၣ်မး, နတအဲၣ်ဒိးဟးထီၣ်လၢဟီၣ်ခိၣ်တဘ့ၣ်အပူၤဘၣ်. ဘၣ်ဆၣ်သ့ၣ်ညါ, ကစၢ်ယွၤတ့လီၤနၤ မြေကြီးဓာတ် ဒ်ကအိၣ်ဝဲဒၣ်, ဘၣ်ဆၣ်တနံၤညါအံၤ ဟီၣ်ခိၣ်အသးဒ်သုတဒိၣ်ဘၢနၤတဂ့ၤ. နကဘၣ်ဒိၣ်ဘၢဝဲဒၣ်လၢ နကဘၣ်ဒွဲၣ်ကပီၤထီၣ်က့ၤ, နမ့ၢ်ဟီၣ်ခိၣ်ကပီၤလၢဆၢကတီၢ်ခဲအံၤ, ပှၤထံၣ်နၤတထံၣ်နၤ အရေးတကြီးဘၣ်. အရေးကြီးလၢ နကထံၣ်လီၤနသးလၢနမ့ၢ်ဟီၣ်ခိၣ်အကပီၤတခီန့ၣ်လီၤ. တဂီၤညါအံၤ ပဝဲသ့ၣ်တဖၣ် ပသးခု, ပညါတဂၤစ့ၢ်ကီးဆဲး phone, သရၣ်ဧၢ, အိးထီၣ်န့ၢ်ယၤ phone ပကဘါသကိးတၢ်ဒီးနၤ, ယသးဒီးတမုာ်ဘၣ်. နာ်က့တနံၤညါအံၤ ပသးမုာ်တခါ လၢတၢ်မနုၤလဲၣ်. ကစၢ်ယွၤဂ့ၤဝဲဒၣ်ထီဘိလီၤ line မ့ၢ်တဂ့ၤနာ်က့ ကစၢ်ယွၤဂ့ၤဝဲဒၣ်ထီဘိလီၤ ခိၣ်နၢ်မ့ၢ်တဂ့ၤနာ်က့, ကစၢ်ယွၤနဘါအီၤသ့ထီဘိလီၤ, မတၤမးတြီနဘါကစၢ်ယွၤတသ့ဘၣ်. အဃိအရေးကြီးလၢယွၤအမဲာ်ညါ အိၣ်မူအဂ့ၤကတၢၢ်လၢ နမ့ၢ်မြေကြီးဓာတ်လေးပါးအကျါ မြေဓာတ်ပာ်လၢနပူၤဘၣ်ဆၣ်, နဘၣ်သ့ၣ်ညါလီၤနသးလၢနတမ့ၢ်ပှၤဟီၣ်ခိၣ်ဖိဘၣ်, နမ့ၢ်ဟီၣ်ခိၣ်ကပီၤလၢနဘၣ်ဒွဲၣ်ကပီၤထီၣ်က့ၤ နဟံၣ်ဖိဃီဖိ, နတၢ်ကရၢကရိ, နထံနကီၢ်န့ၣ်လီၤ. အဃိသတးကစၢ်ခရံာ်ဘါထုကဖၣ်ဝဲတမ့ၢ် ဒ်လၢမူခိၣ်အသိး မ်တၢ်မၤအသးလၢဟီၣ်ခိၣ် တနံၤညါအံၤ မ်ပကသ့ၣ်ညါလီၤပသး လၢပမ့ၢ်ဟီၣ်ခိၣ်အကပီၤန့ၣ်တက့ၢ်. ဖဲခံစီၤပၤအဆၢဒိၣ် 5 န့ၣ် ပကထံၣ်ဘၣ်စီၤပၤဃံးစကံယၤ အဝဲဒၣ်ဖဲအဘျါက့ၤဝဲဒၣ်လၢၡၤမရံန့ၣ် အဝဲဒၣ်ဟံးထီၣ်ဝဲဒၣ်ဟီၣ်ခိၣ်တကၠီၤ ဟီၣ်ခိၣ် ယအဲၣ်ဒိးတဲဟီၣ်ခိၣ်ကဲဘျုးထဲလဲၣ်န့ၣ် ခံစီၤပၤအဆၢဒိၣ် 5 အဆၢဖိ 17 န့ၣ် စီၤနၤမၢ်စံးဝဲဒၣ် ပှၤကဟ့ၣ်လီၤနခ့နပှၤလၢဟီၣ်ခိၣ်, ဟီၣ်ခိၣ်ဘျဲးစိာ် အခီပညီဟီၣ်ခိၣ်တကၠီၤ, ပျဲယက့ၤစိာ် အံၣ်စရ့လးဟီၣ်ခိၣ်တကၠီၤလၢယထံကီၢ်, ယအၢၣ်လီၤယသးဒူဒူလၢဟီၣ်ခိၣ်တခါအံၤအမဲာ်ညါ လၢတၢ်မနုၤလဲၣ်, ယပိာ်ဝဲဒၣ်စီၤပၤအခံအဃိ စီၤပၤမံမၢလီၤ, အဝဲသ့ၣ်စီၤပၤမးတမ့ၢ်ပှၤဘါကစၢ်ယွၤန့ၣ်, မးတသ့ၣ်ညါကစၢ်ထူကစၢ်ယွၤန့ၣ်, အဝဲမ့ၢ်တီၢ်လီၤန့ၣ် ဒ်ယမ့ၢ်အပျဲၢ်တဂၤအသိး ယဘၣ်တီၢ်လီၤ, ဘၣ်ဆၣ်ယအၢၣ်လီၤသးလၢဟီၣ်ခိၣ်တခါအံၤအမဲာ်ညါတၢ်မနုၤလဲၣ်, လၢကစၢ်အဂုၤအဂၤအမဲာ်ညါ ယတအၢၣ်လီၤ, ယတလုၢ်ထီၣ်တၢ်နီတမံၤဘၣ်. ဖိသၣ်မ့ၢ်အိၣ်ဖျဲၣ်ပှၤဘၣ်ဒုးယီၢ်လၢဟီၣ်ခိၣ် ဒီးပှၤတနီၤနီၤန့ၣ် မ့ၢ်ပျါဝဲဒၣ်ဟီၣ်ခိၣ်သီတတီၤန့ၣ် အဝဲသ့ၣ်ဘၣ်စိာ်ဝဲဒၣ်ဟီၣ်ခိၣ်ဖိတခါအံၤ ဒ်သိးစဒံမး. တနံၤညါအံၤ နမ့ၢ်သ့ၣ်ညါဟီၣ်ခိၣ်အရ့ဒိၣ်ထဲန့ၣ်န့ၣ် တယဲသ့ၣ်ညါလီၤနသး လၢနကဘၣ်ကပီၤထီၣ်က့ၤလၢ ဟီၣ်ခိၣ်လၢအခဲအံၤဘၣ်အမၤဖီအီၤခီဖျိမုၣ်ကီၤလံၢ် ကစၢ်ခရံာ်သံဒီးမုၣ်ကီၤလံၢ် မၤဝဲဒၣ်ဟီၣ်ခိၣ်ခံဒီဘ့ၣ်လီၤ. ဘၣ်ဆၣ်ဆိကမိၣ်လၢမၤနၢၤတၢ်လံ 3 သီ, 3 သီ, ဒီးကစၢ်ခရံာ်မၤနၢၤက့ၤတၢ်သံလီၤ. အဃိန့ၣ်တနံၤညါအံၤ ပမ့ၢ်ဝဲဒၣ် မြေကြီးထက် လေးပါ အကျါ တၢတခါ ဟီၣ်ခိၣ်အိၣ်ဝဲဒၣ်လၢပပူၤ ဘၣ်ဆၣ်ပတဘၣ်အိၣ်လၢဟီၣ်ခိၣ်ပူၤဘၣ်, ပဘၣ်ဒုးကပီၤထီၣ်က့ၤဟီၣ်ခိၣ်န့ၣ်လီၤ. ခံခါတခါ ရေဓာတ် မ့ၢ်တၢ်လၢအရ့ဒိၣ်နီၢ်မးန့ၣ်လီၤ. လံာ် 3 မိၤၡ့ အဆၢဒိၣ် 20 အဆၢဖိ 2 န့ၣ် ပကထံၣ်ဘၣ်ဝဲဒၣ်, လံာ် 3 မိၤၡ့ အဆၢဒိၣ် 20 အဆၢဖိ 2 ဖဲန့ၣ် ပကထံၣ်ဘၣ်ဝဲဒၣ် တၢ်အိၣ်သးလၢပဝဲသ့ၣ်တဖၣ် လၢပှၤအံၣ်စရ့လးဖိသ့ၣ်တဖၣ်အစိၤန့ၣ် အဝဲသ့ၣ်လဲၤတၢ် ဒီးတုၤဝဲဒၣ်လၢ ပကထံၣ်ဘၣ်ဝဲဒၣ်ဖဲ 20 ဆၢဒိၣ် 2 ဖဲန့ၣ်တဲဒၣ်ဒ်လဲၣ်, ဒီးနဘၣ်စံးဘၣ်ပှၤအံၣ်စရ့လးဖိဖဲဒၣ် ပှၤလၢပှၤအံၣ်စရ့လးဖိအကျါမ့ၢ်ဂ့ၤ, ပှၤတခီဘီမုၢ်ဖိလၢအအိၣ်လၢ ပှၤအံၣ်စရ့လးဖိအကျါမ့ၢ်ဂ့ၤ, လၢအဟ့ၣ်ချံသးလၢ မိၢ်လၢ်တဂၤဂၤန့ၣ် ကဘၣ်တၢ်မၤသံအီၤသပှၢ်တၢၢ်လီၤ. ပှၤကီၢ်ဖိဘၣ်ကွံာ်အီၤလၢလၢၢ်လီၤ. အဃိတနံၤအံၤပကအဲၣ်ဒိးကွၢ်ဝဲဒၣ် မ့ၢ်ကမ့ၢ်ဒၣ်လၢ လံာ်မိၤၡ့, လံာ်မိၤၡ့ဆၢဒိၣ် 20 ဆၢဖိ 2, ပကကွၢ်ဝဲဒၣ်ဖဲတဘျီစ့ၢ်ကီးန့ၣ်လီၤ. တဲဝဲဒၣ်ဒ်လဲၣ်န့ၣ် ပကထံၣ်ဘၣ်ဝဲဒၣ် လၢဖဲ လၢခီၣ်ထံး, ဒီးလၢလါခီၣ်ထံးန့ၣ် ပှၤအံၣ်စရ့လးဖိတၢ်အိၣ်ဖှိၣ်ခဲလၢာ်လဲၤနုာ်လၢပှၢ်မုၢ်ကနၢဆံးလီၤ. ဒီးပှၤဂီၢ်မုၢ်အိၣ်လၢ ကၤဒ့ၣ်, ဒီးနီၢ်မံရယၤသံဝဲဖဲန့ၣ်, ဒီးဘၣ်တၢ်ခူၣ်လီၤကွံာ်အီၤလီၤ. ဒီးထံတအိၣ်ဘၣ်လၢပှၤဂီၢ်မုၢ်တဖၣ်အဂီၢ်ဘၣ်. ဒီးအိၣ်ဖှိၣ်ရိဖှိၣ်ထီဒါဘၣ်စီၤမိၤၡ့ခီဖျိစီၤအၤဟရိၣ်လီၤ. စဲအ့ၣ်သ့ၣ်တဖၣ်ဒၣ် 2023 တၢ်ဒုးကအါထီၣ်ဝဲဒၣ်တခါလၢထံတအိၣ်လၢၤဘၣ်လီၤ. ဖဲပလဲၤဝဲဒၣ်လၢအီစထြ့လယါအခါန့ၣ် ပှၤဒုးလုၢ်ပှၤထံ 3 မံးနံး, ဒီးနမ့ၢ်ဒွးကွၢ်ထံ 3 မံးနံး နဒိးလီၤကွၢ်စလိၣ်တဖျၢၣ်စ့ၢ်လီၤ. စ့ၣ်ကပူၤ အဝဲဒၣ်ထံလၢနလုၢ်အီၤန့ၣ် ဒုးကဲထီၣ် ထံလၢနလုၢ်အီၤမ့ၢ်ဂ့ၤ ထံလၢတဟးလီၤထံမ့ၢ်အဝဲသ့ၣ် ဒုးကဲထီၣ်က့ၤမၤကဆှီက့ၤဒၣ် ဒုးက့ၤလုၢ်အ water cycle ဟီၣ်ခိၣ်လၢဘၣ်ကွၢ်ဆၢၣ်မဲာ်ဒီးထံတၢ်ကီတၢ်ခဲအါမး, ဒီးပမ့ၢ်ကွၢ်က့ၤခံန့ၣ် ပဝဲပအိၣ်လၢတၢ်လီၢ်ဖဲစ့ၢ်ကီး လီၤဆီဒၣ်တၢ်ကၠီတွံန့ၣ် နခူၣ်ထံတန့ၢ်ဘၣ်, တၢ်လၢာ်ဘ့ၣ်ဘၣ်အိၣ်န့ၣ်, ဆိတနံၤညါအံၤန့ၣ် ထံတအိၣ်တသ့ဘၣ်. အဃိသတးန့ၣ် ဟီၣ်ခိၣ်ချၢန့ၣ် ထံတအိၣ်တသ့ဘၣ်. ယဖိမုၣ်ဖိအိၣ်ဒံးဒၣ် 11 လါန့ၣ် အဝဲဒၣ်အီၣ်မ့ၤမံသးတကုာ်တူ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 ာ်န့ၣ် အဝဲဒၣ်လဲၤဒၣ်လၢထံအိၣ် သ့ၣ်ညါဝဲ, သ့ၣ်ညါဝဲ ကဘၣ်အိၣ်ထံ မ့ၢ်သးတကုာ်န့ၣ်. အဃိန့ၣ် တနံၤညါအံၤန့ၣ် ပှၤဂီၢ်မုၢ်သ့ၣ်တဖၣ်ထီဒါက့ၤစီၤမိၤၡ့လၢတၢ်မနုၤလဲၣ်. ဖဲကၤဒ့ၡၤ လၢအပ့ၢ်ဝဲဒၣ်ကၤဒ့ၣ်န့ၣ် အဝဲသ့ၣ်ထီဒါက့ၤဒၣ်စီၤမိၤၡ့ လၢထံတအိၣ်ဘၣ်အဃိန့ၣ်လီၤ. နဟဲကိးပှၤလၢတၢ်လီၢ်တတီၤအံၤ ထံတအိၣ်တၢ်တအိၣ်, နဟဲဒုးသံပှၤလၢပှၢ်မုၢ်ကနၢဧါ. အဃိန့ၣ်တနံၤညါအံၤန့ၣ် ထံတအိၣ်တသ့ဘၣ်. ဘၣ်ဆၣ်တနံၤညါအံၤလံာ်စီဆှံအပူၤန့ၣ် ဒ်တၢ်ဟိဆၢန့ၢ်ထံအသိး, မ်ယသးသူနၤကစၢ်ဧၢ, ဒ်ကဘၣ်မ့ၢ်ဒၣ်နၤဒီးယၤ, တၢ်လၢဆၣ်ဖိကီၢ်ဖိန့ၣ် တအိၣ်ထံတသ့ဘၣ်. နမ့ၢ်အဲၣ်ဒိးခးအီၤန့ၣ် နလဲၤခိးလၢထံအနံၤန့ၣ် အဝဲသ့ၣ်တဟဲကိးတအိၣ်ဘၣ်. ဝံၤဒီးပနၢ်ပၢၢ်ဒၣ်ဆၣ်ဖိကီၢ်ဖိတကလုာ်, နမ့ၢ်ခးဘၣ်န့ၣ် အဝဲသ့ၣ်ဃ့ၢ်ဆူထံအိၣ်လီၤ. ပှၤလၢအဘၣ်ဒိဝဲဒၣ်လၢမဲာ်ပိာ်, ပှၤလၢပှၤခးဘၣ်လၢကျိန့ၣ် အဝဲသ့ၣ်ဃ့အိၣ်ဒၣ်ထံလီၤ. အဃိတနံၤအံၤပနီၢ်ခိအံၤန့ၣ် လိၣ်ဝဲဒၣ်ထံကိးဂၤဒဲးလီၤ. ယံာ် သၢပူခံပူန့ၣ် ပှၤကညီတဂၤအံၤအပူၤန့ၣ်အိၣ်ဒၣ်ထံလီၤ. အဃိန့ၣ် တနံၤညါအံၤထံတအိၣ်တသ့ဘၣ်. ဘၣ်ဆၣ်တနံၤညါအံၤနအိၣ်ထံမနုၤလဲၣ်. ပမ့ၢ်ကွၢ်ဖဲ ယိၤဟၣ်အဆၢဒိၣ် 4 ဖဲန့ၣ်န့ၣ်, ဖဲၡၤမရံမုၣ်ဟဲဒၢးဝဲဒၣ်ထံ, ယိၤဟၣ်အဆၢဒိၣ် 4 အဆၢဖိ 13 န့ၣ် ပကထံၣ်ဘၣ်ဝဲဒၣ် လံာ်စီဆှံ လၢသိၣ်လိပဝဲသ့ၣ်တဖၣ်, ယိၤဟၣ်အဆၢဒိၣ် 4 အဆၢဖိ 13 န့ၣ် နအိၣ်ထံမနုၤလဲၣ်. ဖဲန့ၣ်ပကထံၣ်ဘၣ်ဒၣ် ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ကယဲၢ်ပှၤလၢအအီထံအံၤတဂၤလၢ်လၢ်န့ၣ် တၢ်ကသူအသးလၢထံလီၤ. မ့မ့ၢ်ဖဲဒၣ်ပှၤလၢအအိၣ်ထံလၢယဟ့ၣ်လီၤအီၤတဂၤဂၤန့ၣ် တၢ်တသူလၢၤဘၣ်သးလၢထံနီတခီၣ်ဘၣ်. မ့မ့ၢ်ထံလၢယဟ့ၣ်အီၤန့ၣ် ကကဲထီၣ်လၢထံထီၣ်ပၢၢ်လၢအပူၤ, ဒီးကထီၣ်ဘးဆူတၢ်မူလီၤထူလီၤယိာ်. ဒီးပိာ်မုၣ်စံးဘၣ်အီၤ, ကစၢ်ဧၢ, ဒ်သိးတၢ်သူတသူယသးလၢထံဒီး ယသုတဟဲဒၢးထံဖဲအံၤတဂ့ၤဒီး ဟ့ၣ်ယၤလၢထံဝဲန့ၣ်, ထံဝဲန့ၣ်န့ၣ်မ့ၢ်တၢ်မနုၤလဲၣ်. မ့ၢ်ဒၣ်ထံမူလၢကစၢ်ယွၤဟ့ၣ်ဝဲဒၣ်န့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် ပိာ်မုၣ်တဂၤအံၤ ဒ်သိးကအိၣ်ဘၣ်ထံအဂီၢ်န့ၣ် အဝဲဒၣ်ဘၣ်ဟဲဒၣ်ဆူထံပူၤန့ၣ်လီၤ. ဘၣ်ဆၣ်တနံၤအံၤကစၢ်ခရံာ်ဒိလီၤသးလၢယဲဒၣ်အံၤယမ့ၢ်ထံမူ အိၣ်သုဝဲလၢယၤတက့ၢ်. တလိၣ်ပလဲၤလၢ အဝဲဒၣ်ဟဲဝဲဒၣ်ဆူပအိၣ်လံ. ပကထံၣ်ဘၣ်ပိာ်မုၣ်တဂၤန့ၣ် ဟဲဒၢးဝဲဒၣ်ထံ ဒီးပှၤလၢယံာ်ဒဲးအိၣ်လၢအပူၤန့ၣ် တဲဝဲဒၣ်အစုဖၣ်ဒီးအစုမုၣ်န့ၣ် အစုဖၣ်လဲၤထီ အစုမုၣ်န့ၣ်ထီဒီးအဝဲသ့ၣ်အစုန့ၣ်အိၣ်ဆူၣ်ဆူၣ်ဖိဒဲး. ယက့ၤကွၢ်ပတၢ်ကနံၤစၢ်လံတခါ ဒီးပှၤလၢယံာ်ဒဲးအိၣ်လၢအပူၤသ့ၣ် အဝဲသ့ၣ်န့ၣ် အဲၣ်ဒိးဃုထံၣ်တၢ်အသီ. ဘၣ်ဆၣ်ပှၤသ့ၣ်တဖၣ်အံၤန့ၣ် အသးဒိၣ်ချ့ အသးလီၤချ့ တိုးတက်မှုလည်းမြန်တယ် စိတ်ဓာတ်ကျမှုလည်းမြန်တယ်. အမ့ၢ်ဒၣ်ပှၤလၢယံာ်ဒဲးအိၣ်လၢအပူၤသ့ၣ်တဖၣ် အအံၤတခါလၢတဂ့ၤဂီၢ်ဘၣ်. ဆိတနံၤအံၤတၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်န့ၣ် ကစၢ်ခရံာ်စံးဝဲဒၣ် စီၤနံၤကဒ့မုၣ် ဖဲယိၤဟၣ်အဆၢဒိၣ် 3 ပကထံၣ်ဘၣ်ဝဲဒၣ် ပှၤဖၤရံၤၡဲအခိၣ်လၢအမ့ၢ်စီၤနံၤကဒ့မုၣ်န့ၣ်တဲဒၣ် ပကထံၣ်ဘၣ်ဝဲဒၣ် ဒ်သိးပကမၤန့ၢ်တၢ်အုၣ်က့ၤခီၣ်က့ၤ ပကန့ၢ်သါဘၣ်မူခိၣ်အဂီၢ်န့ၣ် ကစၢ်ခရံာ်ကတိၤဆၢဒီးစံးဝဲဒၣ် ယစံးဘၣ်နၤတီတီ ပှၤမ့ၢ်တအိၣ်ဖျဲၣ်ကဒီးတစုဘၣ် ဒီးထံၣ်ယွၤအဘီအမုၢ်တသ့ဘၣ်. ကစၢ်ခရံာ်တဲအီၤဒ်အံၤ ပကထံၣ်ဘၣ်ဒၣ်လၢ တဲဒၣ် စီၤနံၤကဒ့မုၣ်စံးဘၣ်အီၤ ပှၤလၢအသးပှၢ်တန့ၣ်အိၣ်ဖျဲၣ်ကသ့န့ၣ်ဒ်လဲၣ်. ယ့ၣ်ၡူးကတိၤဆၢဒီးစံးဘၣ်အီၤ တီတီလိၤလိၤ ပှၤမ့ၢ်တအိၣ်ဖျဲၣ်ဘၣ်လၢထံ ဒီးသး. စီၤတနံၤညါအံၤပဝဲသ့ၣ်တဖၣ် လၢတနံၤညါအံၤထံလၢယံာ်ဒဲးအံၤန့ၣ် ကစၢ်ခရံာ်ပာ်ဖျါန့ၢ်ဝဲဒၣ် လၢပဒိးဘျၢပသးလၢထံန့ၣ် ကယဲၢ်မ့ၢ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ပတၢ်ဒဲးဘးခဲလၢာ် ကစၢ်ယွၤပျၢ်ကွံာ်န့ၢ်ပှၤ, ဒီးအဒိၣ်ကတၢၢ်သးစီဆှံလၢအတၢ်ပီၢ်ယၢ်လီၤ ပတၢ်ပီၢ်ယၢ်လီၤပသးလၢသးစီဆှံမဲာ်ညါအံၤ မ့ၢ်တၢ်တခါလၢ ဒုးတုၤပှၤဆူယွၤအတၢ်လၢတၢ်ပှဲၤန့ၣ်လီၤ. အဃိတနံၤအံၤသ့ၣ်ညါ ခရံာ်လၢအမ့ၢ်ထံမူအံၤ တနံၤညါအံၤ နကဘၣ်ဒိးန့ၢ်အီၤ, နမ့ၢ်တဒိးန့ၢ်အီၤဘၣ်ဒီး တနံၤညါအံၤ ဟီၣ်ခိၣ်ထံတအိၣ်တသ့ဘၣ်အသိးန့ၣ် လၢနပူၤ ခရံာ်လၢအမ့ၢ်ထံမူအံၤ နမ့ၢ်တအီဘၣ်ဒီး နကဘၣ်အီဒၣ်ထံလၢနသူအီၤထီဘိထီဘိလၢထံၣ်နၤတၢ်သးမံဘၣ်န့ၣ်လီၤ. အဃိန့ၣ်တၢ်ဟိသ့ၣ်တဖၣ်န့ၣ် အဝဲသ့ၣ်ဖဲတၢ်သူသးထံန့ၣ် ကွၢ်ဝဲဒၣ်တၢ်လံၣ်တခါအံၤဒီးဆိကမိၣ်ဒၣ်လၢထံဒီးဃ့ၢ်လူၤဃ့ၢ်လူၤဝဲဒၣ်လီၤ. တနံၤညါအံၤကစၢ်ခရံာ်တမ့ၢ်တၢ်လံၣ်ဘၣ်, တဲဝဲဒၣ်အသးတီတီလၢအိၣ်ယၤ, သုမ့ၢ်အိၣ်ယၤန့ၣ် တၢ်တသူလၢသုသးလၢၤဘၣ်, ယဲဒၣ်အံၤယမ့ၢ်ထံမူန့ၣ်လီၤ. အဃိန့ၣ်တနံၤညါအံၤ မ်ပကမၤန့ၢ်ထံမူ ခီဖျိခရံာ်လၢအဝဲဒၣ်ဟ့ၣ်ပှၤတၢ်လၢတၢ်ပှဲၤန့ၣ်တက့ၢ်. သၢခါတခါ လၢအမ့ၢ်ဒၣ်လံာ်, လၢအမ့ၢ်ဒၣ်ဟီၣ်ခိၣ်, ထံ, ကလံၤ, တၢ်သ့ၣ်တဖၣ်အံၤတအိၣ်တသ့နီတခါဘၣ်. ပမ့ၢ်ကွၢ်ဒၣ်ဖဲလံာ် 2 မိၤၡ့ အဆၢဒိၣ် 14 အဆၢဖိ 15, တၢ်လၢကလံၤမ့ၢ်တအိၣ်နမူမးတသ့လၢၤန့ၣ်, ပှၤကညီတဂၤစ့ၢ်ကီးအတၢ်မုၢ်လၢ်မ့ၢ်တအိၣ်တမူလၢၤဘၣ်. စီၤတနံၤအံၤပှၤလၢ ပဝဲသ့ၣ်တဖၣ်တၢ်သးလၢအိၣ်ဝဲဒၣ်လၢပပူၤသ့ၣ်တဖၣ်အံၤန့ၣ် ပကထံၣ်ဘၣ်ကစၢ်ခရံာ်ကလံၤ ဖဲန့ၣ်ကစၢ်ခရံာ်သူဝဲ, ကစၢ်ယွၤသူဝဲဒၣ် ဖဲခံမိၤၡ့အဆၢဒိၣ် 14 အဆၢဖိ 15 န့ၣ် တဲဒၣ်ဒ်လဲၣ်, စီၤမိၤၡ့ဧၢ, ဘၣ်မနုၤအဃိနကိးထီၣ်ယၤလဲၣ်. စီၤမိၤၡ့တဲဝဲဒၣ်လဲၣ်, ပကလဲၤတၢ်ဆူညါ, ပတၢ်သါပတၢ်မုၢ်လၢ်တအိၣ်လၢၤဘၣ်. ဖဲန့ၣ်ပကထံၣ်ဘၣ်ဒၣ်လၢ ကစၢ်ယွၤတဲဒၣ်ယူာ်ထီၣ်နစု, တနံၤညါအံၤ တၢ်ဆၢကတီၢ်လၢပဘၣ်ယူာ်ထီၣ်ပစုန့ၣ်လီၤ. လၢကစၢ်ယွၤအအိၣ်, ဒီးကစၢ်ယွၤဆှၢလီၤဝဲဒၣ်ကလံၤလၢအဆူၣ်ဝဲဒၣ်သ့ၣ်တဖၣ်, လၢအဆီၣ်ကွံာ်တၢ်အၢတၢ်သီလၢအမ့ၢ်ဒၣ် ပီၣ်လဲၣ်အထံလၢကသ့ၣ်ဖးဂီၤန့ၣ်လီၤ. တနံၤညါအံၤ ယူာ်ထီၣ်နစု, ကလံၤလၢကစၢ်ယွၤတ့လီၤအံၤ ကဆီၣ်ဖျီကွံာ်န့ၢ် နတၢ်ကီတၢ်ခဲလီၤ. အခီပညီန့ၣ် တနံၤညါအံၤတုၤပယူာ်ထီၣ်ပသးလၢကစၢ်ယွၤအမဲာ်ညါန့ၣ် တၢ်မုၢ်လၢ်လၢအကတၢၢ်အံၤန့ၣ် ကစၢ်ယွၤကဟ့ၣ်လီၤက့ၤပှၤတၢ်သါ လၢပကလဲၤသကိးတၢ်ဆူညါန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပီၣ်လဲၣ်သ့ၣ်ဖးဝဲဒၣ်ခီဖျိလၢကလံၤအံၤန့ၣ်လီၤ. တနံၤညါအံၤပတၢ်မုၢ်လၢ်သ့ၣ်တဖၣ်အိၣ်ထီၣ်ဝဲဒၣ်သ့လၢကစၢ်ယွၤဟ့ၣ်ပှၤတၢ်သါ လၢပကမုၢ်လၢ်တၢ်လၢအီၤန့ၣ်လီၤ. ကလံၤတအိၣ်ပမူတသ့ဘၣ်စ့ၢ်ကီးန့ၣ်လီၤ. အဃိစိကရ့တံၣ် ပှၤသးစၢ်တဂၤ ဟဲဝဲဒၣ်လၢ ဒ်သိးယကကဲထီၣ်ပှၤကူၣ်ဘၣ်ကူၣ်သ့အဂီၢ် ယဘၣ်မၤဒ်လဲၣ်သရၣ်ဧၢ. စိကရ့တံၣ်လဲၤကိးလၢပီၣ်လဲၣ်ပူၤ, ဒီးအဝဲဒၣ်ဟံးထီၣ်ဝဲဒၣ်အခိၣ်သးဃံဒီးဆီၣ်လီၤပှၤတဂၤအံၤအခိၣ်သးဃံလၢထံကျါ. ပှၤတဂၤနခိၣ်နဆီၣ်လီၤလၢထံကျါ နသးကသ့ဧါ. ဖဲန့ၣ်ပှၤတဂၤအံၤဂဲၤပျုၢ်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  တုၤဒၣ်လဲာ်လၢမၤတသ့တပျုၢ်တပျီၢ်သ့ဒၣ်ဟဲက့ၤဖျီဒီး သးဒိၣ်ဝဲဒၣ်စိကရ့တံၣ် ဘၣ်မနုၤအဃိနမၤယၤဒ်လဲၣ်. နမ့ၢ်အဲၣ်ဒိးကဲထီၣ် ပှၤကူၣ်ဘၣ်ကူၣ်သ့န့ၣ် ကျဲးစၢးဒ်သိးနအိၣ်လၢထံကျါမုၢ်ဂီၤနဂဲၤပျုၢ်. အအံၤမ့ၢ်တၢ်တခါလၢအသိၣ်လိပှၤလီၤတံၢ်လီၤဆဲး, နဂဲၤပျုၢ်ထဲလဲၣ်လံလဲၣ် တနံၤညါအံၤ, မ့ၢ်ပှၤတဂၤလၢနပ့းဃာ်ဝဲဒၣ်အီၤ, သးတသ့ဒုးဂဲၤပျုၢ်လဲၤကိၢ်လီၤ. ဂဲၤပျုၢ်လဲၤကိၢ်လီၤ. တနံၤညါအံၤ ပကဂဲၤပျုၢ်သကိး လၢကစၢ်ယွၤဟ့ၣ်ပှၤတၢ်သါအံၤ ဒ်သိးကလံၤတအိၣ်တသ့ဘၣ်ဒီး ပမ့ၢ်ကွၢ်ကစၢ်ယွၤတ့လီၤမူခိၣ်ဟီၣ်ခိၣ်ဝံၤန့ၣ် တ့လီၤဝဲဒၣ်ကလံၤဒီးတၢ်ကပီၤ, တၢ်ကပီၤဝံၤန့ၣ် တဲဝဲဒၣ်ကလံၤအူဝဲဒၣ်, ဒီးပကထံၣ်ဘၣ်ဒၣ်တၢ်မနုၤလဲၣ်, ခူသူၣ်ခိၣ်ဒီးပီၣ်လဲၣ်ဟဲဖျါထီၣ်န့ၣ်လီၤ. တနံၤညါအံၤ ယွၤအသးဟုဝဲလၢထံဖံးခိၣ်န့ၣ်လီၤ. အဃိန့ၣ် တနံၤညါအံၤ တၢ်သါလၢကစၢ်ယွၤဟ့ၣ်ပှၤန့ၣ် တအိၣ်တသ့ဘၣ်. လၢဟီၣ်ခိၣ်ကလံၤတအိၣ်တသ့ဘၣ်အသိးန့ၣ် တၢ်သါလၢကစၢ်ယွၤဟ့ၣ်ပှၤအံၤ တအိၣ်တသ့ဘၣ်. အဃိတနံၤညါအံၤ တၢ်သါလၢကစၢ်ယွၤဟ့ၣ်ပှၤန့ၣ် မ့ၢ်ဒၣ်ယွၤအတၢ်လီၤ. မ်ပကသါလၢကစၢ်ယွၤအဂီၢ်, ဒီးကဲဘျုးကဲဖှိၣ်လၢတၢ်ကီတၢ်ခဲလၢအိၣ်ဒီးပှၤသ့ၣ်တဖၣ်အံၤခဲလၢာ် ပကယူာ်ထီၣ်ပသးလၢကစၢ်ယွၤကမၤတၢ် လၢပကလဲၤတၢ်ဆူညါလၢတၢ်မုၢ်လၢ်န့ၣ်တက့ၢ်. လွံၢ်ခါတခါဒီးအကတၢၢ်တခါ မ့ၣ်အူ ကညးသရၣ်မုၣ် အဲလံစဘဲး အဝဲဒၣ်အဖိအိၣ်လွံၢ်ဂၤ ယုၢ်ဝဲဒၣ်အမံၤလၢ ဒၣ်ကံလ့ဘၣ် ပထံၣ်ဘၣ် ဒီးအဖိလွံၢ်ဂၤဒုးကဲထီၣ်ပှၤကူၣ်ဘၣ်ကူၣ်သ့ခဲလၢာ်ခဲဆ့န့ၣ်လီၤ. မ့ၣ်အူ မ့ၣ်အူ တၢ်လၢမ့ၣ်အူစ့ၢ်ကီးလၢ ပကကွၢ်လၢမိၢ်ပၢ်အစိၤလၢပျၢၤန့ၣ် ပှၤအိၣ်ဝဲဒၣ် လၢလံာ်ကူၣ်ပူၤန့ၣ် တၢ်တခါလၢအဝဲသ့ၣ်ဘၣ်ပၢနုာ်ဃုာ်ဒီးအဝဲသ့ၣ်န့ၣ် မ့ၢ်မ့ၣ်အူ အဂ့ၢ်ဒ်လဲၣ်, မ့ၣ်အူအဃိဃိအီၣ်ဒၣ်သ့, မ့ၣ်အူအဃိဒိထီၣ်ထံချီသ့, မ့ၣ်အူအဃိဖီအီၣ်ဒၣ်သ့, မ့ၣ်အူအဃိအဝဲသ့ၣ်တြီဆၢဝဲဒၣ်ဆၣ်ဖိကီၢ်ဖိအၢသီသ့ၣ်တဖၣ်သ့, တၢ်လၢဆၣ်ဖိကီၢ်ဖိသ့ၣ်တဖၣ်န့ၣ် ပျံၤမ့ၣ်အူဒိၣ်မး. အဃိန့ၣ် တနံၤညါအံၤ မ့ၣ်အူန့ၣ် အဲၣ်ဒိးတဲတၢ်မနုၤလဲၣ်. တၢ်လၢမ့ၣ်အူန့ၣ် မ့ၢ်ဒၣ်တၢ်လၢမၤကဆှီက့ၤဝဲဒၣ်ပဝဲသ့ၣ်တဖၣ်န့ၣ် 1 ပ့းတရူး အဆၢဒိၣ် 1 အဆၢဖိ 6 ပကထံၣ်ဘၣ်ဝဲဒၣ်န့ၣ်လီၤ. လံာ် 1 ပ့းတရူး အဆၢဒိၣ် 1 အဆၢဖိ 6 ဖဲန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံတဲဝဲဒၣ်ဒ်လဲၣ်. လံာ် 1 ပ့းတရူး အဆၢဒိၣ် 1 အဆၢဖိ 6 လၢအသိၣ်လိပဝဲသ့ၣ်တဖၣ်ဒ် လၢအဝဲန့ၣ်အဃိ သူၣ်ဖှံသးညီ ဘၣ်ဆၣ်ခဲကနံၣ်အံၤ အလီၢ်မ့ၢ်အိၣ်လၢ သုသူၣ်အုးသးအုးတစိၢ်လၢတၢ်လ့ပစီအါမံၤအဃိ, ဒ်သုတၢ်နာ်အတၢ်မၤကွၢ် လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်န့ၢ်ထူ လၢအဘၣ်တၢ်မၤကွၢ်လၢမ့ၣ်အူနာ်သက့ဒီး ဟးဂီၤဝဲန့ၣ် ကအိၣ်ဖျါထီၣ်လၢတၢ်စံးထီၣ်ပတြၢၤ, ဒီးတၢ်ယူးတၢ်ယီၣ်, ဒီးတၢ်လၤကပီၤအဂီၢ် ဖဲယ့ၣ်ၡူးခရံာ်အတၢ်အိၣ်ဖျါထီၣ်န့ၣ်လီၤ. မ့ၢ်စံးတနံၤအံၤ မ့ၣ်အူ တၢ်ကိၢ်တၢ်ဂီၤန့ၣ်, ဘၣ်ဆၣ် ပဝဲသ့ၣ်တဖၣ် ပမ့ၢ်အိၣ်ဒီးကစၢ်ယွၤတၢ်အၢၣ်လီၤအီလီၤ, ယၡါယၤ 43 အဆၢဖိ 2 တဲလဲၣ်, တုၤနခီဂာ်မ့ၣ်အူဒီး, မ့ၣ်အူတကိၢ်ဃံၣ်ကိၢ်ဃၢၤဘၣ်နၤဘၣ်. တနံၤညါအံၤ တၢ်အဂၤဒ်တိၢ်နီၣ်တဂ့ၤ. တနံၤညါအံၤ တၢ်လၢနဘၣ်တိၢ်နီၣ်န့ၣ်မ့ၢ်ကစၢ်ယွၤအကလုၢ်ကထါ. တနံၤညါအံၤ တဘၣ်ကတိၤဆိၣ်အၢဆိၣ်သီခိၣ်နၢ်သ့ၣ်တဖၣ်ဒီးပှၤလၢနခိၣ်နဃၢၤတဂ့ၤ. မ့မ့ၢ်တခီ တနံၤညါအံၤ ပျဲကစၢ်ယွၤအကလုၢ်ကထါသီၣ်ထီၣ်လၢပဝဲသ့ၣ်တဖၣ်ပပူၤ, တနံၤညါအံၤအါတက့ၢ်ပနၢ်ဟူဝဲဒၣ် ပှၤတဲဝဲဒၣ်ဒီးခိၣ်နၢ်ဝဲစ့ၢ်ကီး ပသးစ့ၢ်ကီး တလိၤက့ၤဆီလၢအဝဲသ့ၣ်ဖီခိၣ်ဘၣ် တၢ်မၤတၢ်တလိၤန့ၣ်, ဘၣ်ဆၣ်တနံၤညါအံၤန့ၣ် ပှၤလၢကစၢ်ယွၤအကလုၢ်ကထါအိၣ်လၢအပူၤန့ၣ် အကလုၢ်ကထါကသီၣ်ထီၣ်ဝဲဒၣ်လၢအပူၤန့ၣ်လီၤ. အဃိန့ၣ် တနံၤညါအံၤ ဖဲတၢ်မၤကွၢ်လၢအဘၣ်ပှၤန့ၣ် လံာ်စီဆှံတဲကဘၣ်ဒၣ်ပှၤတစိၢ်လီၤ. ဘၣ်ဆၣ်ဒ်မ့ၣ်အူ ဘၣ်တၢ်ပှံၢ်ဝဲဒၣ်ထူလၢမ့ၣ်အူအသိးန့ၣ်, တနံၤညါအံၤ ပဝဲသ့ၣ်တဖၣ် ဖဲတၢ်ပှံၢ်ပှၤအဆၢကတီၢ်ခဲအံၤ, အခဲအံၤတၢ်ပှံၢ်ပှၤန့ၣ်, တၢ်ပှံၢ်ပှၤအဆၢကတီၢ်ခဲအံၤန့ၣ်, မ်ပကသီၣ်ထီၣ်လၢတၢ်မနုၤလဲၣ်, လံာ်စီဆှံတဲဒၣ်, မ်ပကသီၣ်လၢတၢ်စံးထီၣ်ပတြၢၤ မ်ပကသီၣ်ထီၣ်လၢတၢ်စံးထီၣ်ပတြၢၤ, ဒီးတဲဒၣ်တၢ်ယူးတၢ်ယီၣ်ကစၢ်ယွၤ, ဒီးတၢ်လၤတၢ်ကပီၤ ဖဲကစၢ်ခရံာ်ဟဲအိၣ်ဖျါထီၣ်အဆၢန့ၣ်တက့ၢ်. အအံၤမ့ၢ်တၢ်တခါလၢအရ့ဒိၣ်နီၢ်မးလၢတနံၤညါအံၤ တၢ်လၢနဘၣ်ကွၢ်ဆၢၣ်မဲာ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် နီၣ်တၢချံးန့ၣ် အဝဲဒၣ်မ့ၢ်ဆၣ်ဖိကီၢ်ဖိတကလုာ်လၢပဘၣ်မၤလိတၢ်, အဝဲပှၤအိးထီၣ်ဝဲဒၣ်အထးခိၣ် ဒီးပှၤပၢနုာ်လီၤဝဲဒၣ်လၢၢ်လၢအခိၣ်ဆူဆူသ့ၣ်တဖၣ် ဘၣ်အီၤတမုာ်ဘၣ်. တနံၤညါအံၤ တၢ်ကွၢ်ဆၢၣ်မဲာ်ဘၣ်ပှၤတမုာ်ဘၣ်. ဘၣ်ဆၣ်အဝဲသ့ၣ်တၢ်လၢကစၢ်ယွၤဟ့ၣ်ဂံၢ်ဟ့ၣ်ဘါအီၤတခါတၢ်မနုၤလဲၣ်, အဝဲသ့ၣ်အိၣ်ဒီးအမဲာ်ထံလီၤ, အဝဲသ့ၣ်လၢအမဲာ်ထံလီၤလီၤ. အမဲာ်ထံဖိလၢအလီၤအံၤန့ၣ် ပကထံၣ်ဘၣ်ဒၣ်လၢဒုးလီၤဝဲဒၣ်လၢဖဲလဲၣ်အဖီခိၣ်လဲၣ်, လၢလၢၢ်အကနၣ်ဆူဆူသ့ၣ်တဖၣ်အံၤအဖီခိၣ်န့ၣ်လီၤ. ဒီးအဝဲသ့ၣ်အမဲာ်ထံလီၤဝဲဒၣ်တဆီတဆီတဆီဒီးအါမုၢ်နံၤအါမုၢ်သီန့ၣ်, လၢၢ်လၢအခိၣ်ဆူ, လၢၢ်လၢအကနၣ်အံၤန့ၣ်, အဝဲသ့ၣ်မၤဘၢကွံာ်ဝဲဒၣ် လၢအဝဲသ့ၣ်အမဲာ်ထံဒီး တၢ်အခိၣ်ဆူကနၣ်အံၤသ့ၣ်တဖၣ်ခဲလၢာ်ဟါမၢ်ကွံာ်ဝဲဒၣ် ခီဖျိလၢ အဝဲသ့ၣ်အမဲာ်ထံသ့ၣ်တဖၣ်န့ၣ်လီၤ. အဲၣ်ဒိးတဲဝဲတၢ်မနုၤလဲၣ်, တနံၤညါအံၤတၢ်ကီတၢ်ခဲန့ၣ်တဂ့ၤဘၣ်. ဘၣ်ဆၣ်တၢ်ကီတၢ်ခဲသ့ၣ်တဖၣ်အံၤန့ၣ် အဝဲသ့ၣ်မၤဘၢဝဲဒၣ် လၢအဝဲသ့ၣ်အမဲာ်ထံဒီး လၢခံလၢၢ်တဖျၢၣ်အံၤ တမ့ၢ်လၢလၢၢ်ဘၣ်, ကဲထီၣ်က့ၤဝဲဒၣ်ပလဲန့ၣ်လီၤ. တနံၤညါအံၤတၢ်ပှံၢ်ပှၤအဆၢကတီၢ်, တၢ်မၤကွၢ်ပှၤအကလုာ်ကလုာ်ဆၢကတီၢ်ဘၣ်ဆၣ်သ့ၣ်ညါ ကစၢ်ယွၤအကလုၢ်ကထါလၢ ခံကွဲးနီၣ်တၢ် 16 အဆၢဖိ 9 တဲဝဲဒၣ်ဒ်လဲၣ်, ယွၤအမဲာ်ဟးဝ့ၤဝီၤတၢ်လၢဟီၣ်ခိၣ်ဒီတဘ့ၣ်ညါ, ဒီးဒုးဆူၣ်ထီၣ်ပှၤအသးလၢအသန့ၤအသးလၢအီၤန့ၣ်လီၤ. တနံၤညါအံၤဘၣ်သ့ၣ်သ့ၣ် နဆဲးနသွဲၣ်ကပျးဝဲဒၣ်ဒီးပှၤခဲလၢာ်န့ၣ်လီၤ. ဘၣ်ဆၣ်သ့ၣ်ညါ ကစၢ်ယွၤကွၢ်လီၤနၤလီၤ. မၤတၢ်အဂ့ၤကတၢၢ်, မတၤမးမ့ၢ်တထံၣ်နၤအိၣ်, ကစၢ်ယွၤထံၣ်နၤန့ၣ်လီၤ. တနံၤညါအံၤဒ်ယွၤထံၣ်နၤအသိးန့ၣ်, မ်ပကထံၣ်ကစၢ်ယွၤ လၢအဝဲဒၣ်ထံၣ်ပှၤလၢတၢ်ခူသူၣ်တဂၤ လၢတနံၤညါအံၤပတၢ်ကိးထီၣ်န့ၣ်တက့ၢ်. အဃိသတးန့ၣ် တနံၤညါအံၤ ဓာတ်ကြီးလေးပါးတအိၣ်တသ့ဘၣ်. ဘၣ်ဆၣ်တနံၤညါအံၤပဝဲပအိၣ်ဒီးဓာတ်ကြီးလေးပါးအကစၢ်, လၢမ့ၢ်ဒၣ် ကစၢ်ယွၤလၢအတ့လီၤတၢ်ခဲလၢာ်အဃိန့ၣ် တနံၤညါအံၤ နတၢ်အိၣ်မူပူၤန့ၣ် တၢ်အလိၣ်အဒိၣ်ကတၢၢ်န့ၣ် တမ့ၢ်ဓာတ်ကြီးလေးပါးဘၣ်. မ့မ့ၢ်ဓာတ်ကြီးလေးပါးန့ၣ် အိၣ်လၢနပူၤခဲလၢာ်လံ. ဘၣ်ဆၣ်တနံၤညါအံၤ ဓာတ်ကြီးလေးပါးအံၤန့ၣ် လံာ်စီဆှံတဲလဲၣ်, ယွၤတ့အီၤန့ၣ်လီၤ. အဃိတနံၤညါအံၤ ပကဟ့ၣ်ပသးလၢကစၢ်ယွၤ လၢအဝဲဒၣ်ကတ့ပဝဲသ့ၣ်တဖၣ် လၢတနံၤတနံၤပကဘၣ်လဲၤတၢ်ဒ်လဲၣ်, ဒီးပကဘၣ်မူဒီးမၤလၤကပီၤအီၤ လၢတၢ်ဘၣ်ကစၢ်ယွၤအသး, ဒ်တၢ်ဆၢကတီၢ်အိၣ်သးခဲအံၤ, လၢတၢ်စံးထီၣ်ပတြၢၤ, လၢတၢ်လၤကပီၤ, ဒီးတုၤဒၣ်လဲာ်လၢ မုၢ်တနံၤလၢကစၢ်ခရံာ်ဟဲက့ၤ လၢကမၤလၤကပီၤက့ၤပှၤန့ၣ်တက့ၢ်န့ၣ် တနံၤညါအံၤ မ့ၢ်ကစၢ်ယွၤအကလုၢ်ကထါန့ၣ်လီၤ. ဟီၣ်ခိၣ်ချၢန့ၣ် ဟီၣ်ခိၣ်, မ့ၣ်အူ, ကလံၤ, ထံ, တအိၣ်တသ့ဘၣ်. ဘၣ်ဆၣ်သ့ၣ်ညါတၢ်လွံၢ်မံၤလၢာ်န့ၣ် ယွၤတ့လီၤအီၤန့ၣ်လီၤ. ဒီးယွၤပၢနုာ်စ့ၢ်ကီးလၢနပူၤအဃိ တနံၤညါအံၤဟ့ၣ်က့ၤ တၢ်ခဲလၢာ်လၢ ကစၢ်ယွၤကမၤလၢယွၤအလၤကပီၤအဂီၢ် လၢပတၢ်အိၣ်မူပူၤ, ဒီးတၢ်အိၣ်မူခါဆူညါ, မ်ပကမ့ၢ်ပှၤသ့ၣ်တဖၣ် လၢပာ်လီၤသး ကစၢ်ယွၤဧၢ, တၢ်အဂၤတအိၣ်သ့, ယတၢ်အိၣ်မူမ့ၢ် ယမ့ၢ်ဓာတ်ကြီးလေးပါးလီၤ. နမ့ၢ်တသ့ယၤ, နမ့ၢ်တဘှီယၤ, ယမၤတၢ်မနုၤမးတသ့ဘၣ်. အဃိပကဟ့ၣ်လီၤတၢ်ခဲလၢာ်ဆူကစၢ်ယွၤ လၢကမၤတၢ်မျးကယၤပှဲၤပှဲၤ လၢပတၢ်အိၣ်မူပူၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. မ်ယွၤဆိၣ်ဂ့ၤက့ၤ ယွၤအကလုၢ်ကထါ, ဒီးမ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး ဒိၣ်ကတၢၢ်ကစၢ်ကလုၢ်ကထါကမၤတၢ်လၢပပူၤကိးဂၤဒဲးန့ၣ်တက့ၢ်. စံးဘျုးယွၤ 7 နၣ်ရံၣ်တၢ်ဘါန့ၣ် ပှၤလၢကဟ့ၣ်ပှၤ ကစၢ်ယွၤကလုၢ်ကထါမ့ၢ်ဒၣ်သရၣ်မုၣ် Esther, အခဲအံၤ ပဝဲသ့ၣ်တဖၣ် ပ ပဝဲသ့ၣ်တဖၣ် ပဒိးန့ၢ်ဒံးတၢ်ခွဲးတၢ်ယာ်လၢပဘူၣ်ဘၣ်ဘါဘၣ်ယွၤလၢသရိာ်ပူၤအဃိတၢ်ဘျုးလီၤ. မဆါခီပှၤလၢခံခီအံၤနီၣ် ပှၤကစၢ်ကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်မုၢ်ဒါ ဒီးဟါခီလီၤဆံးအံၤဆၢကတီၢ် ပလၢသူၣ်စၢ်သးဘီၣ်သ့ၣ်တဖၣ်စုပူၤန့ၣ်လီၤ. အဃိသတးန့ၣ် တၢ်ဘူၣ်တၢ်ဘါဒ်ကလဲၤ တၢ်တၢ်န့ၣ်လီၤ. တနံၤညါအံၤဟါခီ 2 နၣ်ရံၣ် ပကဒီးတၢ်ပာ်လီၤက့ၤပတံၤသရၣ်စ့န့ၣ် အဒဲဟီၣ်ခိၣ် လၢတံၤသကိးဟီၣ်ခိၣ်န့ၣ်လီၤ. အဃိသတးန့ၣ် တနံၤညါအံၤပကပာ်သူၣ်ပာ်သး ဒီးပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် လၢပတံၤအဲၣ်ထံကီၢ်ပၢ်ဒီးညါအဲၣ်ထံကီၢ်မိၢ် လၢအဝဲသ့ၣ်တဖၣ် အဖိခွါအဲၣ်ကလုာ်ဒ်ဘၣ်တၢ်ခူၣ်လီၤဘၣ်ဘၢအဝံၤလံ အဝဲသ့ၣ်ဒ်တထံၣ်ဘၣ်ဘၣ် အဃိပသ့ၣ်နီၣ်ဘါထုကဖၣ်လၢတံၤအဲၣ်ထံကီၢ်ပၢ် ဒီးညါအဲၣ်ထံကီၢ်မိၢ်ဒီးဒူၣ်ဖိထၢဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးပမ့ၢ်ကွၢ်လၢတၢ်ထုကဖၣ်အဂ့ၢ် လၢအဘၣ်တၢ်ပာ်ဖျါအီၤအကျါန့ၣ် အဲၣ်ဒိးပာ်ဖျါထီၣ်က့ၤတၢ်ဂ့ၢ်တနီၤလၢမၤကတနံၤဒ်ပဘါဘၣ်ယၤနးဆိ လၢပထံၣ်လိာ်ဘၣ်ပသးအဃိသတးန့ၣ် တနံၤအံၤတၢ်ထုကဖၣ်အဂ့ၢ်တနီၤ လၢပသးအိၣ်ပာ်ဖျါထီၣ်က့ၤ လီၤဆီဒၣ်တၢ်ပညါစ့သးဝဲဒၣ်ဘါသကိးတၢ်ဒီးပဝဲသ့ၣ်တဖၣ် အဝဲဒၣ်တမၢပအိးထီၣ် phone ဒီးပစံးဘျုးအီၤဒိၣ်မး ပကဘါထုကဖၣ်လၢအဝၤသးဘိအဂီၢ် ဒီးဟံၣ်ဖိဃီဖိအဂီၢ်တကးဒံးဘၣ် သ့ၣ်နီၣ်ဘါထုကဖၣ် လီၤဆီဒၣ်တၢ်ပတံၤလးတ့ၢ် ပုၢ်ဒ့ခွါသရၣ်ဟ့ၣ်သးဝံသးစူၤပာ်သူၣ်ပာ်သး အဝဲဒၣ်ကဘၣ်ဘါထုကဖၣ်ဝဲဒၣ်တဂီၤညါအံၤန့ၣ်လီၤ. တံၤလးတ့ၢ် အဝဲဒၣ်ဟဲပၢၢ်ဆါ ဘၣ်ထီၣ်တၢ်ဆါဟံၣ် သ့ၣ်နီၣ်ဘါထုကဖၣ်လၢအဂီၢ် ဒီးတကးဒံးဘၣ် သ့ၣ်နီၣ်ဘါထုကဖၣ်စ့ၢ်ကီး ပညါကဘျၣ်ဖဲ အဝဲဒၣ်အသးနါပှၢ် လၢပသိၣ်တၢ်ဆါအံၤအိၣ် 3 နံၣ်လံ သ့ၣ်နီၣ်ဘါထုကဖၣ်လၢ အဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး သ့ၣ်နီၣ်ဘါထုကဖၣ်လၢ ပဖိမုၣ်လၢအမ့ၢ်ဒၣ်အဲၣ်ဒိးဖီ အဝဲဒၣ်ဘၣ်ထီၣ်တၢ်ဆါဟံၣ် သ့ၣ်နီၣ်ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပညါ လၢအမ့ၢ်ဒၣ် Alex မံမံ အဝဲဒၣ်အကီၢ်ယူၢ် အဘိပူၤအချံသၣ်အိၣ်အဃိ ပကသ့ၣ်နီၣ်ဘါထုကဖၣ်လၢအဂီၢ် တကးဒံးဘၣ် တနံၤအံၤပကသ့ၣ်နီၣ်ဘါထုကဖၣ်စ့ၢ်ကီး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ်အဂီၢ် တနံၤအံၤန့ၣ် သရၣ်ဟ့ၣ်သါ အဝဲဒၣ်ကဘါထုကဖၣ် အညါဖီသးကျၢၤမိၢ် ဘၣ်ထီၣ်တၢ်ဆါဟံၣ်ခီဖျိလၢစံပိ မၤတံာ်တာ်အီၤန့ၣ်လီၤ. ဒ်န့ၣ်အသိး ဘ့လ့ၣ်ပုၢ်ဒ့ခွါ လၢဘၣ်ထီၣ်တၢ်ဆါဟံၣ် သ့ၣ်နီၣ်ဘါထုကဖၣ်လၢအဂီၢ် ဒီးတလါညါပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, ပှၤလၢအချုးန့ၢ်နံၣ်သးခုလၢမုၢ်ဒီပုၢ်ဝဲၢ် Austin ထူ ဒီမါဝၤလၢချုးန့ၢ် 7 နံၣ် တၢ်စံးဘျုးမ့ၢ်ဂ့ၤ, သူၣ်က့သးပှၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ဖိမုၣ်ဆၢန့ၢ်သးမူအဂီၢ်မ့ၢ်ဂ့ၤ, သ့ၣ်နီၣ်ဘါထုကဖၣ် ဒီးအဒိၣ်ကတၢၢ် ပမုၢ်ခံနံၤအံၤ ပမၤကူကူ လၢမ့ၢ်အညါနၢ်မိၢ်ဖိမုၣ် အဝဲဒၣ်ဘၣ်လဲၤ appointment စ့ၢ်ကီး သ့ၣ်နီၣ်ဘါထုကဖၣ်လၢအဂီၢ်န့ၣ်လီၤ. သ့ၣ်နီၣ်ဘါထုကဖၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ကိးဂၤဒဲးအဂီၢ်န့ၣ် တဂီၤညါအံၤ ပုၢ်ဒ့ခွါသရၣ်ဟ့ၣ်သါ အဝဲဒၣ်ကဘါထုကဖၣ်ဝဲဒၣ်န့ၣ်လီၤ. တချုးလၢပဘါထုကဖၣ်ဒီး ပကသးဝံၣ်တၢ်သးဝံၣ်လၢအမ့ၢ်ဝဲဒၣ် 169 အဆၢဖိ 3, အဆၢ 3, တၢ်အၢတၢ်သီတၢ်ဂ့ၤတၢ်ဝါ အိၣ်ပာ်ယဂီၢ်ဆံးအါ, တချုးယထံၣ်အမဲာ်လၢထး, 169, အန့ၣ်ပကသးဝံၣ်တဆၢဝံၤဒီး ပကရူၢ်ပမီထိၣ်, ပကရူၢ်ဝဲဒၣ်ပမီထိၣ်ဝံၤဒီး ပကလဲၤလၢတဂၤဘၣ်တဂၤ တၢ်ချံလီၤပသးလၢကစၢ်ယွၤအမဲာ်ညါဝံၤဒီး သရၣ်ဟ့ၣ်သါကကျၢၢ်တံၢ်က့ၤ တၢ်ထုကဖၣ်လၢပှဲၤဒီး ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ပကသးဝံၣ် 169 လၢဆၢဖိ 4 တဆၢလီၤ. ဝံၤဒီး ပကရူၢ်ဝဲဒၣ်ပမီထိၣ်ဝံၤဒီး တဂၤတဂၤပကလဲၤလၢတၢ်ထုကဖၣ်ဃ့သကွံာ်ကညး, ဒီးပသရၣ်ဟ့ၣ်သါကကျၢၢ်တံၢ်က့ၤတၢ်ထုကဖၣ်ကလုာ်ကလုာ်ဒ်သးစီဆှံထိၣ်ဂ့ၤဒီး ပတၢ်ထုကဖၣ်လၢပပာ်ဖျါထီၣ်အဂ့ၢ်သ့ၣ်တဖၣ်အသိးန့ၣ်လီၤ. တၢ်အၢတၢ်သီတၢ်ဂ့ၤတၢ်ဝါ အိၣ်ပာ်ယဂီၢ်ဆံးအါ, တချုးယထံၣ်အမဲာ်လၢထး, တသ့ၣ်ညါယဲဒၣ်ဘၣ်. အဂ့ၢ်ဒ်အံၤ, ယစူၢ်က့ၤနာ်က့ၤ မတၤမတၤန့ၣ် ယသ့ၣ်ညါယဲစ့ၢ်, ကပၢတၢ်အိၣ်လၢအစုပူၤ တုၤမုၢ်နံၤတနံၤန့ၣ်လီၤ. ခံကွဲးနီၣ်တၢ်အခိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ် ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်န့ၣ်လီၤ. ခဲအံၤမ့ၢ်တၢ်ဆၢကတီၢ်တဂၤတဂၤ အတၢ်ဆၢကတီၢ်လၢပကချံးလီၤပသးလၢကစၢ်ယွၤအမဲာ်ညါ, ဝံၤပဒုးကွၢ်သရၣ်ဟ့ၣ်သါကကျၢၢ်တံၢ်က့ၤတၢ်ထုကဖၣ် ဒီးပကဆီၣ်ထွဲလၢဆူနၢ်ပသးခုကျ့ထီၣ်မဲာ်, အိၣ်လၢကစၢ်ခရံာ်တၢ်ထုကဖၣ်ဆူနၢ်ပသးခုကျ့ထီၣ်မဲာ် ဒီးယကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. လၢသးတဖျၢၣ်ဃီ ပကဘါထုကဖၣ်သကိး. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးက့ၤကစၢ်ဒိၣ်မးန့ၣ်လီၤ. ကစၢ်အတၢ်အိၣ်ဒီးပဝဲဒၣ်သ့ၣ်တဖၣ်, ကစၢ်အတၢ်လဲၤတၢ်ဒီးပဝဲဒၣ်သ့ၣ်တဖၣ်, ဒီးကစၢ်အတၢ်ဆိၣ်ဂ့ၤလၢပနၢ်ပၢၢ်တသ့ဘၣ်သ့ၣ်တဖၣ်န့ၣ် ဘၣ်လၢ်ပဝဲဒၣ်သ့ၣ်တဖၣ်, ပတၢ်အိၣ်မူအံၤ ပတၢ်လဲၤခီဖျိသ့ၣ်တဖၣ်အံၤ, ဒီးတကးဒံးဘၣ် တၢ်ကတဲာ်ကတီၤလၢပဝဲဒၣ်သ့ၣ်တဖၣ်အဂီၢ်အံၤ, ယွၤပကစၢ်ဧၢ, ထဲနၤတဂၤလီၤ. ပှၤလၢအမၤလၢပှဲၤန့ၢ်ပဝဲဒၣ်သ့ၣ်တဖၣ်သ့န့ၣ်မ့ၢ်ဒၣ်ထဲနၤတဂၤန့ၣ်လီၤ. ကစၢ်သးဘိယွၤဧၢ, တံၤသကိးလၢဟီၣ်ခိၣ်သ့ၣ်တဖၣ် တမ့ၢ်တံၤသကိးလၢအကတီဒီးပဝဲဒၣ်သ့ၣ်တဖၣ် ခဲလၢာ်ခဲဆ့ဘၣ်. ဘၣ်ဆၣ်သနာ်က့ တံၤသကိးလၢအမ့ၢ်ဝဲဒၣ်ကစၢ်ယွၤအံၤ မ့ၢ်ကစၢ်လၢအတီဒီးပဝဲဒၣ်သ့ၣ်တဖၣ် တုၤဒၣ်လဲာ်လၢပတတီဒီးအဆၢကတီၢ်ခါအဃိဒီး ကစၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပတၢ်တလၢတပှဲၤလၢအိၣ်ဒီးပဝဲဒၣ်သ့ၣ်တဖၣ်ဒၣ်လဲာ်န့ၣ်ကစၢ် နတြူာ်ကွံာ်ညိကွံာ်န့ၢ်ပဝဲဒၣ်သ့ၣ်တဖၣ်, ဒီးနမၤစၢၤပဝဲဒၣ်သ့ၣ်တဖၣ်ထီဘိတဘိယူၢ်ဃီ, တကြၢးဒီးပဝဲဒၣ်သ့ၣ်တဖၣ်ဘၣ်. ကစၢ်သးနီတခီန့ၣ်တကြၢးဘၣ်. ဘၣ်ဆၣ်သနာ်က့ဒီး နပာ်တီပာ်လိၤပဝဲဒၣ်သ့ၣ်တဖၣ်, နပာ်ပှၤဒ်နဖိတံၢ်နီၢ်, နဟ့ၣ်ပှၤတၢ်ခွဲးတၢ်ယာ်လၢပကကိးထီၣ်ဘၣ်နၤလၢ အၤဘၣ်ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. မ်ကစၢ်မံၤဘၣ်တၢ်စံးထီၣ်ပတြၢၤ တၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ဒ်န့ၣ်အသိးလီၤကစၢ်သးဘိယွၤဧၢ, တၢ်အိၣ်သးသ့ၣ်တဖၣ် တမ့ၢ်တၢ်လၢအဘၣ်လီၢ်ဘၣ်စးဘၣ်, တမ့ၢ်တၢ်လၢအမုာ်ဘၣ်ပဝဲဒၣ်သ့ၣ်တဖၣ် ဘၣ်ဆၣ်သနာ်က့ဒီးကစၢ်သးဘိယွၤဧၢ, ပနာ်သပှၢ်ကတၢၢ် လၢတၢ်သ့ၣ်တဖၣ်အံၤခဲလၢာ်ခဲဆ့အဖီခိၣ်န့ၣ် နအိၣ်ဒီးတၢ်တိာ်တမံၤမံၤလၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. ယွၤပကစၢ်ဧၢ, ပနၢ်တပၢၢ်ဘၣ်, ပဆိကမိၣ်တတုၤထီၣ်ထီၣ်ဘးဘၣ်. ဘၣ်ဆၣ်သနာ်က့ကစၢ်သးဘိယွၤဧၢ, ပဃ့တၢ်လၢနၤ, ဒီးပဒိးအးလီၤတၢ်ခဲလၢာ်ခဲဆ့လၢနစုပူၤလီၤ. ဒ်တၢ်ဘၣ်ကစၢ်အသး, ကစၢ်သးညီဒီးသုးကျဲၤ, ကစၢ်သးညီဆိၣ်ဂ့ၤက့ၤ တနံၤညါအံၤ ပဝဲဒၣ်သ့ၣ်တဖၣ်လၢပဘၣ်ကွၢ်ဆၢၣ်မဲာ်သကိးတၢ်, လီၤဆီဒၣ်တၢ်ပထံပကီၢ်လၢတၢ်ကွၢ်ဆၢၣ်မဲာ်အံၤ ခဲလၢာ်ခဲဆ့န့ၣ် ယွၤပကစၢ်ဧၢ, သးညီဒီး ပာ်ဖျါထီၣ်ဘၣ်ကစၢ် တၢ်မၤတၢ်လီၤလိၢ်လီၤလးသ့ၣ်တဖၣ်, ဒီးပထံပကီၢ်အံၤန့ၣ် ကမုာ်ကခုၣ်, ဒီးတကးဒံးဘၣ်ထံဖိကီၢ်ဖိကိးဂၤဒဲး ကဒိးန့ၢ် တၢ်သူၣ်ခုသးခု, ကဒိးန့ၢ်တၢ်ဃူတၢ်ဖိးအလၢပှဲၤလၢခီဖျိကစၢ်သးဘိယွၤသ့န့ၣ် မၤစၢၤန့ၣ်တက့ၢ်. ယွၤပကစၢ်ဧၢ, ပတကဒံကဒါဘၣ်. မ့မ့ၢ်ဒ်လဲၣ်ကစၢ်လၢပနာ်အီၤတဂၤအံၤန့ၣ် မ့ၢ်ကစၢ်လၢအမၤတၢ်လီၤလးသ့ၣ်တဖၣ် သ့ဝဲဒၣ်အကလုာ်ကလုာ်မ့မ့ၢ်အဃိန့ၣ်လီၤ. နီၣ်ထိးဘိဒုးကဲထီၣ်လၢဂုၢ်, ဂုၢ်ဆူနီၣ်ထိးဘိသ့, တကးဒံးဘၣ်ဆူလၢအဂ့ၤ, ဆူလၢအတဂ့ၤ, ဒ်န့ၣ်အသိးဆူလၢအတဂ့ၤ ဆူလၢအဂ့ၤ, ဒီးဒ်န့ၣ်အသိးထံလၢတၢ်သွံၣ်, ယွၤပကစၢ်ဧၢ, တၢ်လီၤလးသ့ၣ်တဖၣ်အိၣ်ဝဲဒၣ်အါမး, ပှၤလၢအသံဆူ ပှၤလၢအမူထီၣ်က့ၤ, ပှၤလၢအခီၣ်တဂ့ၤဆူ ပှၤလၢအခီၣ်ဂ့ၤဒီးဟးသ့ ဟးကဲ, ဒ်န့ၣ်အသိးပှၤလၢအမဲာ်ချံတထံၣ်တၢ် ပှၤလၢ ဆူပှၤလၢအမဲာ်ချံထံၣ်တၢ်, ယွၤပကစၢ်ဧၢ, နမၤတၢ်လီၤလးသ့ၣ်တဖၣ် ပမ့ၢ်ဂံၢ်ထီၣ်ဒီးလၢာ်တန့ၢ်ကတၢၢ်တသ့ဘၣ်. အဃိသတးဒီး ပထံပကီၢ်အတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ် ကစၢ်သးဘိယွၤ, နမၤတၢ်လီၤလးသ့လၢပနၢ်တပၢၢ်အပူၤန့ၣ် ပအၢၣ်လီၤန့ၣ်လီၤ. အဃိဒီးကစၢ်သးဘိယွၤ တၢ်ခဲလၢာ် ပဒိးအးလီၤလၢကစၢ်အစုပူၤလီၤ. ဆၢက့ၤ ထံကီၢ်ခိၣ်နၢ်ကိးဂၤဒဲးလၢအတီခိၣ်ရိၣ်မဲမၤသကိးတၢ်, ဆၢက့ၤထံဖိကီၢ်ဖိကိးဂၤဒဲးလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤကစၢ်သးဘိယွၤဧၢ, ဆၢကတီၢ်နၣ်ရံၣ်ခဲအံၤ တၢ်ဆိကတၢၢ်လၢပအဲၣ်ဒိးဃ့ထီၣ်ကိးထီၣ်တၢ်ဒ်န့ၣ်မ့ၢ်ဒၣ်လၢ ပဒီပုၢ်ဝဲၢ်တံၤသကိးသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အဂီၢ်န့ၣ်လီၤ. အိၣ်ဝဲဒၣ်အါမးန့ၣ်လီၤ. တနီၤနီၤဒုးပသ့ၣ်ညါ, တနီၤနီၤဒုးကစၢ်သးဘိယွၤဧၢ, ပတသ့ၣ်ညါထွဲဘၣ်. အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တကတီၢ်နၣ်ရံၣ်ခဲအံၤ ပပာ်ထီၣ် ပှၤဆူးပှၤဆါသ့ၣ်တဖၣ် ကိးဒံနီၢ်ဂၤဒဲးလၢကစၢ်အလိၤန့ၣ်လီၤ. လၢအကျါန့ၣ်ဒီးကစၢ်သးဘိယွၤဧၢ, ပတံၤလါတ့ၢ်အဝဲဒၣ်ဟၢဖၢဆါ ယွၤပကစၢ်ဧၢ, ဆိၣ်ဂ့ၤက့ၤပတံၤလၢတၢ်ဆူးတၢ်ဆါတၢ်ကွၢ်ဆၢၣ်မဲာ်အံၤအပူၤ, ကစၢ်ကဆိၣ်ဂ့ၤဒီးမၤဘျါဘၣ်န့ၢ်အီၤ, ကစၢ်ကအံးထွဲကွၢ်ထွဲအီၤ, ဒီးတၢ်ဆူးတၢ်ဆါတမံၤအံၤလၢဘၣ်လဲၤခီဖျိဝဲန့ၣ်ဒီး, ကစၢ်ကဒုးဆူၣ်ထီၣ်အဂံၢ်အဘါ, ကစၢ်ကဟ့ၣ်အါထီၣ်အဂံၢ်အဘါလၢတၢ်ကွၢ်ဆၢၣ်မဲာ်အပူၤ, ဒီးဘူၣ်က့ၤဘျါက့ၤကန့ၢ်ကသ့မၤစၢၤန့ၣ်တက့ၢ်. ဒ်န့ၣ်အသိးပညါကဘျၣ်ဖဲ အိၣ်ဒီးပသိၣ်တၢ်ဆါလီၤ. ကစၢ်သးပသိၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ဒီးတကးဒံးဘၣ်ကစၢ်သးဘိယွၤဧၢ, ပမ့ၢ်ဒၣ် ကစၢ်အစုတၢ်ဘၣ်တ့သ့ၣ်တဖၣ်အဃိဒီး တၢ်ခဲလၢာ်ခဲဆ့လၢအိၣ်ဒီးပဝဲဒၣ်သ့ၣ်တဖၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ခိၣ်သူဖိတဘိဒၣ်လဲာ်မ့ၢ်တၢ်လၢအရ့ဒိၣ်ဝဲ အဃိဒီးကစၢ်သးဘိယွၤဧၢ, ပညါကဘျၣ်ဖဲ လၢဘၣ်ကွၢ်ဆၢၣ်မဲာ်ပသိၣ်တၢ်ဆါအံၤ ပဃ့သ့ၣ်ညါကစၢ်လီၤ. ကစၢ်သးညီဒီးဆိၣ်ဂ့ၤမၤဘျါ ဒုးကိးညၣ်ထီၣ်ဘၣ်က့ၤ လၢပညါတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်စ့ၢ်ကီးန့ၣ်တက့ၢ်. ကသံၣ်ကသီသ့ၣ်တဖၣ်လၢအိၣ်ဝဲဖှူဝဲ သူဝဲခဲလၢာ်ခဲဆ့သ့ၣ်တဖၣ်အံၤ ခီဖျိလၢကစၢ်အစိကမီၤမၤတၢ်လီၤလိၢ်လီၤလးအဃိဒီး ဘျါက့ၤဝဲကန့ၢ်ကသ့ မၤစၢၤန့ၣ်တက့ၢ်. ဒ်န့ၣ်အသိးလီၤ. ပဖိဒိၣ်မုၣ်အဲၣ်ဒိးဖီဝဲဒၣ်နီၢ်ကစၢ်ဒၣ်စ့ၢ်ကီး လၢတၢ်ဆူးတၢ်ဆါဘၣ်ကွၢ်ဆၢၣ်မဲာ် ဘၣ်အိၣ်လၢတၢ်ဆါဟံၣ်, ကစၢ်ကဆိၣ်ဂ့ၤဒီးလဲၤခီဖျိတၢ်ဒီးစ့ၢ်ကီးန့ၣ်တက့ၢ်. ကစၢ်ကဒုးဆူၣ်ထီၣ်ဘၣ်အဂံၢ်အဘါ လၢတၢ်ကွၢ်ဆၢၣ်မဲာ်တမံၤအဖီခိၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဒ်န့ၣ်အသိး ညါ Alice မံမံ ဝဲဒၣ်နီၢ်ကစၢ်အကိာ်ယူၢ်ချံ ဒီးဆါဒိၣ်မးန့ၣ်လီၤ. ယွၤပကစၢ်ဧၢ, တ နံၤညါအံၤ နမ့ၢ်ကစၢ် လၢအမၤဘျါက့ၤကယဲၢ်မ့ၢ်ပတၢ်ဆူးတၢ်ဆါကိးမံၤဒဲး, ဒီးပသးသမူလၢကတုၤဆူတၢ်ဟးဂူာ်ဟးဂီၤဒၣ်လဲာ် နပှ့ၤက့ၤပှၤ, ဒီးနဟ့ၣ်က့ၤပှၤ လၢတၢ်မူအထူအယိာ်, နဟ့ၣ်က့ၤပဝဲဒၣ်သ့ၣ်တဖၣ် တၢ်အုၣ်က့ၤခီၣ်က့ၤ အဃိဒီးတၢ်ဘျုးဒိၣ်မးန့ၣ်လီၤ. အဃိဒီးကစၢ်သးဘိယွၤ တနံၤညါအံၤ တၢ်ဆူးတၢ်ဆါလၢပညါ Alice မံမံဝဲဒၣ်ဘၣ်ကွၢ်ဆၢၣ်မဲာ်လၢကီၢ်ယူၢ်အိၣ်ဒီးအချံစ့ၢ်ကီး ကစၢ်သးညီဒီးမၤစၢၤမၤဘျါဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ပညါဖီသးကျၢၤမိၢ် ခဲအံၤဘၣ်အိၣ်လၢတၢ်ဆါဟံၣ် ခီဖျိလၢ ဆံးပိဝၣ်နုာ်အဃိန့ၣ်လီၤ. ယွၤပကစၢ်ဧၢ, မုၢ်မဆါတနံၤညါအံၤ တၢ်ဆူးတၢ်ဆါသ့ၣ်တဖၣ်ဒုး ပနၢ်တပၢၢ်ဘၣ်. ကသံၣ်သရၣ်ဒၣ်လဲာ် တၢ်ဆူးတၢ်ဆါတနီၤနီၤ နၢ်တပၢၢ်ဝဲသ့ၣ်တဖၣ်အိၣ်အါမးန့ၣ်လီၤ. ယွၤပကစၢ်ဧၢ, ဘၣ်ဆၣ် တၢ်ဆူးတၢ်ဆါခဲလၢာ်ခဲဆ့သ့, ခဲလၢာ်ခဲဆ့သ့ၣ်တဖၣ် ပှၤလၢအမၤဘျါက့ၤသ့န့ၣ် မ့ၢ်ဒၣ်ထဲကစၢ်တဂၤလီၤန့ၣ် ကစၢ်အကလုၢ်ကထါအုၣ်အသးလၢပဝဲဒၣ်သ့ၣ်တဖၣ်အဂီၢ်. အဃိဒီးကစၢ်သးတနံၤညါအံၤ တမ့ၢ်ထဲပဃ့တၢ်ဘၣ်. မ့မ့ၢ်တခီပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ် ကအိၣ်ဒီးတၢ်နာ်လၢအဂၢၢ်အကျၢၤလၢတၢ်ကွၢ်ဆၢၣ်မဲာ်အံၤအပူၤ လၢကစၢ်ယွၤကမၤစၢၤဝဲဒၣ်သ့ၣ်တဖၣ်အဂီၢ်န့ၣ် ကစၢ်သးဘိယွၤဧၢ, ဟ့ၣ်ဘၣ်ဝဲဒၣ်သ့ၣ်တဖၣ် သးစိကမီၤ ဒုးဆူၣ်ထီၣ်ဘၣ်ဝဲဒၣ်သ့ၣ်တဖၣ်အသူၣ်အသး လၢတၢ်ကွၢ်ဆၢၣ်မဲာ်အဖီခိၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကိးပ့လ့ၣ်အပုၢ်ဒ့ခွါ မ့ၢ်ဒၣ်ပှၤသးစၢ် အဝဲဘၣ်အိၣ်လၢတၢ်ဆါဟံၣ်, ယွၤပကစၢ်ဧၢ ဆိၣ်ဂ့ၤလဲၤခီဖျိတၢ်ဒီးအီၤစ့ၢ်ကီးန့ၣ်တက့ၢ်. ဒုးကိးညၣ်ထီၣ် ဒီးဒုးမၤဘျါဘၣ်က့ၤ တၢ်ဆူးတၢ်ဆါလၢဘၣ်ကွၢ်ဆၢၣ်မဲာ်ခဲလၢာ်ခဲဆ့အဖီခိၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ပပုၢ်ဒ့မုၣ်ဖိ ကၠံနၢ်စၢ် အဝဲဒၣ်အိၣ်ဝဲဒၣ် 2 လါ လၢတၢ်ဆူးတၢ်ဆါတၢ်ကွၢ်ဆၢၣ်မဲာ်, အခဲအံၤဒုး 2 လါဘျဲၣ်လံ ကစၢ်သးဘိယွၤဧၢ, ပစးထီၣ်ဘါတၢ်လၢ 2 လါ လၢ 1 လါဘျဲၣ်, တၢ်ဆူးတၢ်ဆါတၢ်ကွၢ်ဆၢၣ်မဲာ်မ့ၢ်တၢ်လၢဒိၣ်မးန့ၣ်လီၤ. ဘၣ်ဆၣ်ကစၢ်သးပနၢ်တပၢၢ်, ပဒိးအးလီၤလၢကစၢ်အစုပူၤလီၤ. ပမ့ၢ်အးလီၤဘၣ်တၢ်လၢကစၢ်အစုပူၤအဃိန့ၣ် ပသးလၢ ဒီးပသးခုဘၣ်, မ့ၢ်လၢကစၢ်ကမၤစၢၤ ပဖိမုၣ်ဖိတဂၤအံၤအဃိဒီး ကစၢ်ဧၢ, ဆိၣ်ဂ့ၤမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤ မိၢ်ပၢ်ဟံၣ်ဖိဃီဖိဒူၣ်ဖိထၢဖိ, ကစၢ်ကဟ့ၣ်က့ၤအဝဲဒၣ်သ့ၣ်တဖၣ်လၢတၢ်သူၣ်မံသးမုာ်, ကစၢ်ကဟ့ၣ်က့ၤအဝဲဒၣ်သ့ၣ်တဖၣ် လၢသးတၢ်ဃူတၢ်ဖိးတၢ်မုာ်တၢ်ခုၣ်, လဲၤခီဖျိလၢကစၢ်သးဘိယွၤအအိၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပသ့ၣ်နီၣ်ထီၣ်က့ၤပညါဆၣ်ဖီဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢတၢ်ကွၢ်ဆၢၣ်မဲာ်ခဲလၢာ်ခဲဆ့အပူၤ, ပဒီပုၢ်ဝဲၢ်မုၣ် Victoria လၢအိၣ်ဒီးဟုးသး ကစၢ်ကဆိၣ်ဂ့ၤလဲၤဃုာ်တၢ်ဒီးအီၤ, ကစၢ်အံးထွဲကွၢ်ထွဲအီၤ, ဒီးတကးဒံးဘၣ် ကစၢ်ကဆိၣ်ဂ့ၤစ့ၢ်ကီးဒံး ဖိခွါသ့ၣ်တဖၣ်, လီၤဆီဒၣ်တၢ် ဖိခွါကၠီၣ်ဖီမ့ၢ်ဂ့ၤ, ဖိခွါ အဲၣ်ဒိးမ့ၢ်ဂ့ၤ, ကစၢ်ကဆိၣ်ဂ့ၤလဲၤဃုာ်တၢ်ဒီးအဝဲဒၣ်သ့ၣ်တဖၣ်, ဒ်န့ၣ်အသိးဝၤသးဘိ လၢတၢ်ဆူးတၢ်ဆါတၢ်ကွၢ်ဆၢၣ်မဲာ် လၢအပူၤကွံာ် accident ဘၣ်အီၤ, အဃိဒီးကစၢ်သးဘိယွၤဧၢ, တဘျီဘျီတၢ်ဆူးတၢ်ဆါမၤတံာ်တာ်အီၤ, ကစၢ်ဧၢ, မၤစၢၤန့ၣ်တက့ၢ်. ပကိးထီၣ်တၢ်သးကညီၤဆူကစၢ်အအိၣ်န့ၣ်လီၤ. ပှၤလၢအမၤစၢၤပှၤသ့မ့ၢ်ဒၣ်ထဲကစၢ်န့ၣ်လီၤ. ကစၢ်အကလုၢ်ကထါကတိၤတၢ်ဒီးပှၤလၢ ကိးထီၣ်ယၤတက့ၢ်, ဒီးယကစံးဆၢနၤ, ယကဒုးနဲၣ်နၤလၢတၢ်လီၤလးတဖၣ်လၢနတသ့ၣ်ညါဘၣ်အသိးန့ၣ်လီၤ. တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပကိးထီၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီးကိးထီၣ်, အဃိသတးဒီးကစၢ်သးပနာ်သပှၢ်တၢၢ်လၢကစၢ် ကမၤတၢ်လီၤလိၢ်လီၤလးလၢပနၢ်တပၢၢ်အပူၤ, အဃိဒီးကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤန့ၣ်တက့ၢ်. ဒီးဒ်န့ၣ်အသိးဒီးကစၢ်သးပှၤဆူးပှၤဆါအဂုၤအဂၤသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီး ကလံၤဒိအီၤသ့ၣ်တဖၣ်, ဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါ, သးအတၢ်ဆူးတၢ်ဆါသ့ၣ်တဖၣ်, ဘၣ်ကွၢ်ဆၢၣ်မဲာ်ဒီး ဆံကိၤသွ့ကိၤသ့ၣ်တဖၣ်, ဘၣ်ကွၢ်ဆၢၣ်မဲာ်ဒီး ဆူးဆါဆါခီၣ်ဆါဆါ, ဆူးကတံာ်ခီၣ်ကတံာ်သ့ၣ်တဖၣ်, ဒ်န့ၣ်အသိးဘၣ်ကွၢ်ဆၢၣ်မဲာ်ဒီး ခိၣ်ဆါနၢ်ဆါသ့ၣ်တဖၣ်, ဘၣ်ကွၢ်ဆၢၣ်မဲာ်ဒီး သဲစ့ကၠီတဲာ်သ့ၣ်တဖၣ်, ဘၣ်သ့အကလံၤသ့ၣ်တဖၣ်, ဒီးဘၣ်ကွၢ်ဆၢၣ်မဲာ်ဒီး အာရုံကြောအားနည်းသ့ၣ်တဖၣ်, ယွၤပကစၢ်ဧၢ, ခဲလၢာ်ခဲဆ့န့ၣ် ပပာ်ထီၣ်လၢကစၢ်အလိၤလီၤ. ပဝံတကဲဘၣ်. မ့ၢ်ဂ့ၢ်ဒ်လဲၣ်, တၢ်သ့ၣ်တဖၣ်အံၤမ့ၢ်တၢ်လၢအဃၢဒိၣ်မးန့ၣ်လီၤ. ဘၣ်ဆၣ်ကစၢ်ဧၢ, ပပာ်ထီၣ်ဘၣ်လၢနလိၤအဃိဒီးပသးခုဒိၣ်မးန့ၣ်လီၤ. မ့ၢ်လၢနကမၤဖှံထီၣ်န့ၢ်ပဝဲဒၣ်သ့ၣ်တဖၣ်, အဃိဒီးကစၢ်ဧၢ ဆိၣ်ဂ့ၤမၤစၢၤန့ၣ်တက့ၢ်. ဒ်န့ၣ်အသိးလီၤ, ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးန့ၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီး တၢ်လီၤမုၢ်လီၤမၢ်လီၤဖျဲးလီၤဟိ တၢ်ဘၣ်မိၣ်ဘၣ်မး, လီၤဆီဒၣ်တၢ် တံၤသရၣ်စ့န့ၣ် ဒီးဟံၣ်ဖိဃီဖိဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ် ခီဖျိလၢပၢ်, ခီဖျိလၢပသရၣ်, ခီဖျိလၢပတၢ်အိၣ်ဖှိၣ်နဲၣ်ရွဲၣ်အံၤ ကစၢ်ယွၤအဲၣ် ဒီးကစၢ်ယွၤကိးက့ၤအီၤ, ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီး တူၢ်လိာ်ဝဲ ဒီးကဒိးန့ၢ်ဘၣ်တၢ်သူၣ်မံသးမုာ် ကဒိးန့ၢ်က့ၤတၢ်ဂံၢ်တၢ်ဘါလၢကစၢ်ကတဲာ်ကတီၤအီၤန့ၣ် ပၢ်ဧၢ, ဆိၣ်ဂ့ၤမၤစၢၤစ့ၢ်ကီးန့ၣ်တက့ၢ်. ဟံၣ်ဖိဃီဖိဒူၣ်ဖိထၢဖိလၢတၢ်လဲၤခီဖျိဒ်သိးအံၤအပူၤန့ၣ်ဒီး, ယွၤပကစၢ်ဧၢ, တၢ်လၢအလိၣ်ဒီးအဝဲဒၣ်သ့ၣ်တဖၣ်ဒုန့ၣ် ကမ့ၢ်ဒၣ်ကစၢ်ယွၤအတၢ်အိၣ်ဒီးအဝဲဒၣ်သ့ၣ်တဖၣ်န့ၣ်လီၤ. အဃိဒီးပၢ်ယွၤဧၢ, အိၣ်လၢ်ဘၣ်ဒီးအဝဲဒၣ်သ့ၣ်တဖၣ်လၢတၢ်ကွၢ်ဆၢၣ်မဲာ်အပူၤစ့ၢ်ကီးန့ၣ်တက့ၢ်. တနံၤညါအံၤ တၢ်ကိၢ်တၢ်ဂီၤ, တနံၤညါအံၤ ပမဲာ်ထံလၢအကိၢ်သ့ၣ်တဖၣ်န့ၣ် မတၤမးထွါန့ၢ်ပှၤတန့ၢ်ဘၣ်. ပှၤလၢအထွါန့ၢ်ပှၤန့ၣ်, ပှၤလၢအထွါန့ၢ်ပှၤဒီးဟ့ၣ်က့ၤပှၤလၢတၢ်သးမံသ့န့ၣ် မ့ၢ်ဒၣ်ထဲကစၢ်တဂၤန့ၣ်လီၤ. အဃိဒီးကစၢ်ဧၢ, သးညီဒီးထွါကွံာ်န့ၢ် မဲာ်ထံလၢအကိၢ်အဂီၤသ့ၣ်တဖၣ်လၢတၢ်ကွၢ်ဆၢၣ်မဲာ်အပူၤစ့ၢ်ကီးန့ၣ်တက့ၢ်. ပတံၤအဲၣ်ထံကီၢ်ပၢ်ဒီးဟံၣ်ဖိဃီဒူၣ်ဖိထၢဖိသ့ၣ်တဖၣ်, ခီဖျိလၢ ဖိခွါလၢအမ့ၢ်ဝဲဒၣ်ပဝဲၢ် အဲကလုၢ် လၢတၢ်ပာ်တ့ၢ်ကွံာ်ဒဲဟီၣ်ခိၣ်, ဒီးကစၢ်သးမူယွၤ ခဲအံၤဒုးလၢကစၢ်ခီၣ်ထံးမဲာ်ညါ ပၢ်ယွၤဧၢ, ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် တၢ်လဲၤခီဖျိ ပတံၤစ့ၢ်ကီးလၢတၢ်ဆူးတၢ်ဆါအပူၤ, ပညါစ့ၢ်ကီး တဘျီဘျီလၢတၢ်ဆူးတၢ်ဆါတၢ်ကွၢ်ဆၢၣ်မဲာ်, ယွၤပကစၢ်ဧၢ, တၢ်လဲၤခီဖျိသ့ၣ်တဖၣ်အပူၤ လဲၤခီဖျိဘၣ်ဝဲ လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤလီၤ. ဘၣ်ဆၣ်ဒီးကစၢ်ဧၢ, တတုၤဆူတၢ်ဟးဂူာ်ဟးဂီၤဘၣ်. အဃိဒီးဟံၣ်ဖိဃီဒူၣ်ဖိထၢဖိလၢအိၣ်လီၤတဲာ်ခဲလၢာ်ကစၢ်, ဆိၣ်ဂ့ၤဒီးလဲၤဃုာ်တၢ်ဒီးအဝဲဒၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဟ့ၣ်က့ၤအဝဲဒၣ်သ့ၣ်တဖၣ် လၢသးတၢ်ဂံၢ်တၢ်ဘါနီၢ်နီၢ်လၢခီဖျိကစၢ်သးမူယွၤအအိၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဒ်န့ၣ်အသိးလီၤ. တနံၤညါအံၤ မ့ၢ်ဝဲဒၣ်ကစၢ်အမုၢ်နံၤစီဆှံန့ၣ်လီၤ. ဂီၤထၢၣ်သၢတၢ်ဘူၣ်တၢ်ဘါ, ပသုးဘူးဘၣ်ပသးဆူကစၢ်ခီၣ်ထံးမဲာ်ညါလၢကစၢ်ကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ် တၢ်ဆၢဒီးတၢ်ခွဲးတၢ်ယာ်လၢလၢပှဲၤပှဲၤ, တၢ်ဘျုးဒိၣ်မးလီၤ. ယွၤပကစၢ်ဧၢ, ဒ်န့ၣ်အသိး ဂီၤတၢ်ဘူၣ်တၢ်ဘါ ခဲကလၢ 7 နၣ်ရံၣ် ပကဘါသကိးဘၣ်တၢ်, ပစံးဘျုးက့ၤကစၢ်, ဆိၣ်ဂ့ၤက့ၤ ပှၤလၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒီးပှၤလၢကမၤသကိးတၢ်ကိးဂၤဒဲး, မုၢ်ထူၣ်တၢ်ဘူၣ်တၢ်ဘါ, ယွၤပကစၢ်ဧၢ, ပဝဲမူသရၣ်မူဒါ လၢကဟ့ၣ်ခီနီၤကစၢ်အကလုၢ်ကထါ, ကစၢ်ဆိၣ်ဂ့ၤလဲၤဃုာ်တၢ်ဒီးအီၤ, တၢ်ခဲလၢာ်ခဲဆ့ကလဲၤသးလၢအဂ့ၤအဝါ, ဒ်န့ၣ်အသိးဟါ ကျဲးစၢးကြၢးတၢ်ဘူၣ်တၢ်ဘါ တၢ်ဟ့ၣ်ဂံၢ်ဟ့ၣ်ဘါ လၢသရၣ်မုၣ်မူၡံအါ, ကစၢ်ဆိၣ်ဂ့ၤလဲၤဃုာ်တၢ်ဒီးအီၤစ့ၢ်ကီးန့ၣ်တက့ၢ်. တနံၤညါအံၤပသးခုဒိၣ်မး တၢ်ဂ့ၢ်တၢ်ကျိၤသ့ၣ်တဖၣ် မ့ၢ်မၤတဲာ်ပဝဲဒၣ်သ့ၣ်တဖၣ်, မ့ၢ်မၤတံာ်တာ်ပဝဲဒၣ်သ့ၣ်တဖၣ်, မ့ၢ်ပာ်ပတုာ်ပဝဲဒၣ်သ့ၣ်တဖၣ် ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ယွၤပကစၢ်ဧၢ, ပှၤလၢကမၤတဲာ်, ပှၤလၢကမၤပတုာ်ပှၤ, ပှၤလၢကမၤယံၤဒီးပှၤ, လၢပနီၢ်ကစၢ်ဒၣ်ဝဲ ပတၢ်ရ့လိာ်ပသးဒီးကစၢ်ယွၤအံၤန့ၣ် တအိၣ်ဝဲဒၣ်နီတဂၤဘၣ်, တန့ၢ်တသ့ဘၣ်အဃိဒီး ယွၤပကစၢ်ဧၢ ပစံးဘျုးနၤဒိၣ်မးန့ၣ်လီၤ. တမ့ၢ်လၢပထံၣ်ဘၣ်ကစၢ်အဃိမး ပဘါထီၣ်ကစၢ်န့ၣ်ဘၣ်. တနံၤညါအံၤ ပမ့ၢ်တထံၣ်ဘၣ်ကစၢ်, ပမ့ၢ်နာ်လၢကစၢ်ယွၤန့ၣ်အိၣ်ဝဲလီၤ, ပကိးထီၣ်အီၤန့ၣ် ဒိကနၣ်ဝဲလီၤန့ၣ်ဒီး ကစၢ်သးမ့ၢ်တၢ်လၢတၢ်ပှဲၤလၢပဂီၢ်န့ၣ်လီၤ. အဃိဒီးတၢ်ဘျုးဒိၣ်မးန့ၣ်လီၤ. ယွၤပကစၢ်ဧၢ, စီၤဒၤနံးယ့လး အဝဲဒၣ်ဘၣ်တၢ်အစဲးဖျဲးအီၤခဲလၢာ်ခဲဆ့ဒီး ဘၣ်တၢ်ထၢနုာ်လီၤလၢ ခ့ယုၢ်အကပိာ်ပူၤ, ဒ်သိးဒီးအတၢ်အိၣ်မူကဟးဂီၤန့ၣ်လီၤ. အဆဲးအသွဲၣ်တအိၣ်မနုၤမးဘၣ်. ဘၣ်ဆၣ်သနာ်က့ဒီး စီၤဒၤနံးယ့လး ဆဲးသွဲၣ်ဒီးကစၢ်ယွၤ, စီၤဒၤနံးယ့လးအ connection ဒီးကစၢ်ယွၤန့ၣ် တမ့ၢ်တၢ်လၢအတဲာ်ဝဲဒၣ်နီတဘျီဘၣ်. အဃိဒီးပထံၣ်ဘၣ်လၢအသးသမူအံၤန့ၣ် ဒိးန့ၢ်ဘၣ်က့ၤတၢ်ထူၣ်ဖျဲးတကးဒံးဘၣ်, ကဲထီၣ်တၢ်အုၣ်သး, ကဲထီၣ်တၢ်လၤကပီၤ, ကဲထီၣ်တၢ်ကပီၤအဂ့ၤကတၢၢ်, ကဲထီၣ်အံသၣ်လၢအဟီ လၢပှၤလၢအဘၣ်ထွဲဒီးအီၤ, ပှၤလၢအမၤအၢမၤနးအီၤသ့ၣ်တဖၣ်အဂီၢ်. အဃိန့ၣ်ဒီးကစၢ်သးဝဲ တနံၤညါအံၤစ့ၢ်ကီး ကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ, ဟီၣ်ခိၣ်မ့ၢ်ခံးဟီၣ်ခိၣ်, မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်အကလုာ်ကလုာ်မျိုးမျိုးဘၣ်ဆၣ် တနံၤညါအံၤပဝဲဒၣ်သ့ၣ်တဖၣ်ဒုန့ၣ် ပကဘၣ်မ့ၢ်ပှၤသ့ၣ်တဖၣ် လၢကဲထီၣ်တၢ်ကပီၤ လၢပဟီၣ်ခိၣ်အံၤအဂီၢ်န့ၣ်လီၤ. အဃိဒီးကစၢ်သးဘၣ်တနံၤညါအံၤ လၢပတၢ်ကွၢ်ဆၢၣ်မဲာ်အပူၤ သိၣ်လိပှၤ, လဲၤတၢ်ဒီးပဝဲဒၣ်သ့ၣ်တဖၣ်, ဒုးဆူၣ်ထီၣ်ဘၣ်ပသးအဂံၢ်အဘါ, ဒီးသိၣ်လိနဲၣ်ယုာ်ပဝဲဒၣ်သ့ၣ်တဖၣ် လၢပကဘၣ်ကဲထီၣ်တၢ်ကပီၤ လၢပဟီၣ်ခိၣ်အံၤအဂီၢ် ဒ်လဲၣ်ဒ်လဲၣ်န့ၣ် ကစၢ်ဧၢ, သိၣ်လိပှၤန့ၣ်တက့ၢ်. မ့တမ့ၢ်လၢနလဲၤတၢ်ဒီးပှၤဒုး ပလဲၤတၢ်တသ့လၢၤဘၣ်. မ့တမ့ၢ်လၢနအိၣ်ဒီးပှၤဒုး ကစၢ်သးဘိယွၤ ပမၤတၢ်မနုၤမးတသ့လၢၤဘၣ်. အဃိဒီးကစၢ်သးဘိယွၤဧၢ, ပကွဲမုာ်နၤ ဟဲလီၤနုာ်ဘၣ်လၢပသးပူၤ, ဒီးဆှၢပှၤ, နဲၣ်ပှၤ, ဒီးလဲၤတၢ်ဒီးပဝဲဒၣ်သ့ၣ်တဖၣ်န့ၣ်တက့ၢ်. ပကဘၣ်လဲၤတၢ်ဒ်လဲၣ်န့ၣ်သိၣ်လိပှၤ, ပကဘၣ်ကတိၤတၢ်ဒ်လဲၣ်န့ၣ်သိၣ်လိပှၤဒ်နသိၣ်လိစီၤမိၤၡ့အသိး, ပကဘၣ်အိၣ်မူဒ်လဲၣ်သိၣ်လိပှၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဒုးပူၤဒုးဖျဲးပှၤကိးဂၤဒဲး လၢကယဲၢ်မ့ၢ်တၢ်ကူၣ်အၢကၠီၣ်သီသ့ၣ်တဖၣ်, ကယဲၢ်မ့ၢ်တၢ်ဆီၣ်ဘံၣ်ဆီၣ်ဘၢ တၢ်မၤအၢမၤနး မၤဆူၣ်မၤစိးသ့ၣ်တဖၣ်, ဒီးဒုးပူၤဒုးဖျဲးပှၤလၢကယဲၢ်မ့ၢ် တၢ်အၢတၢ်သီတၢ်လ့ပစီအကျဲခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဒ်န့ၣ်အသိးလီၤ. ပဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး လၢတနံၤညါအံၤ ပပာ်ဖှိၣ်ထီၣ်ပသး လၢသးတဖျၢၣ်ဃီ ပဆူၣ်လီၤပခိၣ်အံၤ တၢ်လၢပမုၢ်လၢ်ကွၢ်စိသ့ၣ်တဖၣ်, တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ်, တၢ်လၢပအဲၣ်ဒိးဃ့ထီၣ်ကိးထီၣ်သ့ၣ်တဖၣ်, ဒီးပဃ့ထီၣ်ကိးထီၣ်တ့ၢ်လံသ့ၣ်တဖၣ် ကအိၣ်ဝဲဒၣ်အါမံၤအါမျိုးန့ၣ်လီၤ. ယွၤပကစၢ်ဧၢ, အိၣ်တဒၢလၢကစၢ်အမဲာ်ညါတသ့ဘၣ်. ပဃ့တၢ်သ့ၣ်တဖၣ် တနီၤနီၤကမ့ၢ်ဝဲဒၣ်တၢ်ဘၣ်ကစၢ်အသး ဒီးတနီၤနီၤ ဘၣ်သ့ၣ်သ့ၣ် တမ့ၢ်တၢ်ဘၣ်ကစၢ်အသးသ့ၣ်တဖၣ်ဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ကစၢ်သးဘိယွၤဧၢ, တၢ်လၢပဃ့သ့ၣ်တဖၣ်အံၤခဲလၢာ် ဒ်တၢ်ဘၣ်ကစၢ်အသး ကစၢ်သးညီဆိၣ်ဂ့ၤဆိၣ်ဝါ ဒီးမၤစၢၤမၤလၢပှဲၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဒ်န့ၣ်အသိးလီၤ. ပသ့ၣ်နီၣ်ထုကဖၣ်ဆၢဂ့ၤဆၢဝါ လၢပှၤလၢဟ့ၣ်လီၤအသးလၢတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်, ခိၣ်နၢ်လၢတီခိၣ်ရိၣ်မဲမၤသကိးတၢ်ကိးဂၤဒဲး, ဒ်သိးပှၤလၢဟ့ၣ်လီၤအသးလၢတၢ်မၢလီၤသ့ၣ်တဖၣ် ခိၣ်နၢ်တီခိၣ်ရိၣ်မဲမၤသကိးတၢ် ဃုာ်ဒီးတၢ်အိၣ်ဖှိၣ်ဖိလံၤဖျၢၣ်ဘီကိးဒ်နီၢ်ဂၤဒဲး လၢအဘၣ်ထွဲဒီးမိၢ်တၢ်အိၣ်ဖှိၣ်တဖိဘၣ်တဖိ, ယွၤပကစၢ်ဧၢ, ဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်အဖိမုၣ်ဖိခွါသ့ၣ်တဖၣ်လၢဘၣ်တၢ်စၢဃာ်အီၤလၢတၢ်စၢဃာ်အကလုာ်ကလုာ်မျိုးမျိုးသ့ၣ်တဖၣ်, ကဒိးန့ၢ်က့ၤတၢ်ထူၣ်ဖျဲး, ကဒိးန့ၢ်က့ၤတၢ်သးခု, ကဒိးန့ၢ်က့ၤတၢ်သူၣ်ဖှံသးညီ တၢ်သူၣ်မံသးမုာ်အလၢအပှဲၤ, ခီဖျိလၢ ကစၢ်အကလုၢ်ကထါတၢ်မ့ၢ်တၢ်တီ ဆီတလဲအဝဲဒၣ်သ့ၣ်တဖၣ် ဟ့ၣ်က့ၤအဝဲဒၣ်သ့ၣ်တဖၣ်လၢတၢ်ထူၣ်ဖျဲးအဃိဒီးကစၢ်ဧၢ, သးညီဒီးမၤစၢၤန့ၣ်တက့ၢ်. ယွၤပကစၢ်ဧၢ, ဒ်န့ၣ်အသိးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤ လၢလါ February အံၤ, စးထီၣ်လၢ February 1 တသီ တုၤလီၤလၢလါ February 28 သီ, ကိးဒ်နီၢ်ဂၤဒဲးအတၢ်အိၣ်မူခဲလၢာ် အဝဲသ့ၣ်အခၢၣ်စး ပစံးဘျုးက့ၤကစၢ်ယွၤ လၢချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤ လၢအမုၢ်နံၤမုၢ်သီသ့ၣ်တဖၣ် ကစၢ်ဆှၢခီဖျိတ့ၢ်လံအီၤ, ဒီးကစၢ်ကဆှၢကဒီးအီၤအဃိဒီးတၢ်ဘျုးလီၤ. ယွၤပကစၢ်ဧၢ, မုၢ်နံၤမုၢ်သီ လၢချုးန့ၢ်ဝဲအဖီခိၣ် ကအိၣ်ဒီးတၢ်သ့စံးဘျုးစံးထီၣ်ပတြၢၤကစၢ်ယွၤ, ကသ့လဲၤတၢ်ဒီးကစၢ်, ကသ့အိၣ်မူဒ်တၢ်ဘၣ်ကစၢ်အသးပှၤကညီအသး တုၤတၢ်လၢတၢ်ပှဲၤတစုကန့ၢ်အဂီၢ်, မၤစၢၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, လၢတၢ်ခဲလၢာ်ခဲဆ့အဖီခိၣ်န့ၣ် ပစံးဘျုးက့ၤနၤလီၤ. ပတစံးဘျုးနၤဒီးတသ့ဘၣ်, နကလုၢ်ကထါသိၣ်လိပှၤ လၢတၢ်ခဲလၢာ်အဖီခိၣ်န့ၣ် စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသး လၢယ့ၣ်ၡူးခရံာ်အပူၤလၢသုဂီၢ်လီၤ. တနံၤညါအံၤ ပမ့ၢ်တထံၣ်လိာ်ဘၣ်ပသး လၢတၢ်ဘူၣ်တၢ်ဘါလၢမဲာ်သကိးမဲာ် ဘၣ်ဆၣ်ပစံးဘျုးက့ၤကစၢ်ယွၤ, ပမ့ၢ်အိၣ်ဘၣ်လၢဆၢကတီၢ်တကတီၢ်အံၤအပူၤ ဘၣ်ဆၣ်ပစံးဘျုးက့ၤကစၢ်ယွၤ, တနံၤညါအံၤ ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ မ့ၢ်န့ၢ်စှၤဂၤဘၣ်ဆၣ်သနာ်က့ဒီး ပစံးဘျုးက့ၤကစၢ်ယွၤ, တနံၤညါအံၤ ပအိၣ်ဒီး ပဒီပုၢ်ဝဲၢ်တံၤသကိးသ့ၣ်တဖၣ် လၢမၤသကိးတၢ် ဒ်ပမ့ၢ်ယွၤအပှၤမၤသကိးတၢ်သ့ၣ်တဖၣ် လၢကစၢ်ပာ်လီၤန့ၢ်ပဝဲဒၣ်သ့ၣ်တဖၣ်အဃိဒီး ပစံးဘျုးက့ၤယွၤ, တနံၤညါအံၤ ပှၤလၢအိၣ်လၢဟံၣ်ဃီ လၢဆၢကတီၢ်ဒ်သိးအံၤ လၢသးတဖျၢၣ်ဃီဃုာ်ဒီးပဝဲဒၣ်သ့ၣ်တဖၣ် ဘါသကိးယွၤလၢတဂၤအဟံၣ်ဃီဒၣ်ဝဲ, ပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ယွၤပကစၢ်ဧၢ, ဆၢကတီၢ်နၣ်ရံၣ်ခဲအံၤ ပဃ့တၢ် တၢ်လၢပအဲၣ်ဒိးဃ့သ့ၣ်တဖၣ်န့ၣ် အိၣ်အါမးန့ၣ်လီၤ. တၢ်လၢပအဲၣ်ဒိးကိးထီၣ်ယၢၤထီၣ်သ့ၣ်တဖၣ်, ပအဲၣ်ဒိးဘိးဘၣ်သ့ၣ်ညါကစၢ်သးဘိယွၤသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်ကစၢ်သးဘိယွၤဧၢ, ပသ့ၣ်ညါလီၤပသး လၢပတလၢတပှဲၤဘၣ်. ဘၣ်ဆၣ် ကစၢ်လၢပနာ်အီၤ, ကစၢ်လၢပဘါအီၤ လၢမ့ၢ်ဝဲဒၣ်ကစၢ်ယွၤအံၤ မ့ၢ်ကစၢ်လၢလၢပှဲၤဒိၣ်မးန့ၣ်လီၤ. တဘျီဘျီတၢ်လၢပဃ့ လၢအိၣ်လီၤတဲာ်လၢပဝဲဒၣ်သ့ၣ်တဖၣ် လၢပတကိးထီၣ်ယၢၤထီၣ်လၢအလိၣ်နီၢ်နီၢ်ဒီးပဝဲဒၣ်သ့ၣ်တဖၣ်ဒၣ်လဲာ်, ကစၢ်ဧၢ, နမ့ၢ်ကစၢ်လၢမၤစၢၤမၤလၢပှဲၤန့ၢ်ပဝဲဒၣ်သ့ၣ်တဖၣ်ထီဘိတဘိယူၢ်ဃီ, အဃိဒီးပစံးဘျုးက့ၤနၤဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး တၢ်လၢအိၣ်လီၤတဲာ်သ့ၣ်တဖၣ်ခဲလၢာ် ပဃ့သကွံာ်ညါကစၢ်လၢတၢ်ဆီၣ်လီၤသးနီၢ်နီၢ်အပူၤ, ကစၢ်သးညီဒီးဆိၣ်ဂ့ၤဆိၣ်ဝါမၤစၢၤမၤလၢပှဲၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤက့ၤပုၢ်ဒ့မုၣ်မးအ့ လၢဖီၣ်န့ၢ်ပှၤစဲးဖီကဟၣ်, ဆိၣ်ဂ့ၤက့ၤပသရၣ်ဒိၣ်ဒီးဟံၣ်ဖိဃီဒူၣ်ဖိထၢဖိ လၢတၢ်သးခုကစီၣ်တၢ်ဖံးတၢ်မၤ, ဆိၣ်ဂ့ၤက့ၤပညါလၢအဒ့န့ၢ်ပှၤတၢ်ကိးဂီၤဒဲး, ပမ့ၢ်ကွၢ်လၢအသးနံၣ်လါန့ၣ် နီၢ်နီၢ်တခီကဘၣ်ဟံးန့ၢ်တၢ်မံ အိၣ်ဘှံးအိၣ်သါ မၤပှဲၤက့ၤအဂံၢ်ဘါန့ၣ်လီၤ. ဘၣ်ဆၣ်အဝဲဒၣ်အဲၣ်လီၤအသး တအဲၣ်လီၤအသးအါဘၣ်. မ့မ့ၢ်တခီ အဝဲဒၣ်အဲၣ်ကစၢ်ယွၤအါလၢတၢ်ဟ့ၣ်လီၤအသး. အဃိဒီးကစၢ်ဧၢ, ဆိၣ်ဂ့ၤမၤစၢၤက့ၤအညါ, ဆိၣ်ဂ့ၤက့ၤအီၤအါအါ, ဆိၣ်ဂ့ၤက့ၤအီၤဒိၣ်ဒိၣ် လၢသးသမူတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆၢကတီၢ်ခဲအံၤ ပဃ့ထီၣ်ကိးတီၤတၢ်သ့ၣ်တဖၣ်အံၤန့ၣ် တမ့ၢ်လၢပမံ ဒီးပတၢ်တီတၢ်လိၤ ဒီးတၢ်ဂ့ၤတၢ်ဝါတၢ်စီတၢ်ဆှံသ့ၣ်တဖၣ်အဃိဘၣ်. ပဃ့သကွံာ်ညါ ပကိးထီၣ်တၢ် ပဘိးဘၣ်သ့ၣ်ညါကစၢ်သးမိယွၤ, ဒီးပစံးဘျုးစံးထီၣ်ပတြၢၤကစၢ်ခဲလၢာ်သ့ၣ်တဖၣ်အံၤန့ၣ် ပဒိးသန့ၤအီၤထဲဒၣ်လၢပခိၣ်သးမူယ့ၣ်ၡူးခရံာ်မံၤ လၢအဲၣ်ပှၤဒီးဟ့ၣ်ပှၤတၢ်ကပီၤ ဒီးတၢ်အုၣ်က့ၤခီၣ်က့ၤတဂၤအမံၤအဃိန့ၣ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤပှၤလၢမုၢ်ဆါတက့ၢ်. လၢ်လၢ်ပကမၤ ဒ်ပျၢ်ကွံာ်ပှၤကမၤအိၣ်ဒီးပှၤအသိးန့ၣ်တက့ၢ်. တုၤတနံၤန့ၣ်ပှၤဆူတၢ်လ့ပစီတနံၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီပတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ဆူနၤပသးခုချ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်ထံၣ်လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်လၢအဒိၣ်န့ၢ်ဒံးတနံၤအံၤ တၢ်ကွၢ်ဆၢၣ်မဲာ်လၢအအိၣ်ဒီး ပထံကီၢ်တၢ်ကီတၢ်ခဲတၢ်သဘံၣ်ဘုၣ်ခဲအံၤမ့ၢ် ယွၤအတၢ်အဲၣ်တၢ်ကွံလၢအပှ့ၤက့ၤပှၤဒီးကတဲာ်ကတီၤတၢ်မူအထူအယိာ်, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်မၤဘျါက့ၤတၢ်, အတၢ်မၤဃူမၤဖိးက့ၤတၢ်, ဒီးတၢ်ဒီတဒၢတၢ်, ဒီးတၢ်ဃူတၢ်ဖိးလၢခရံာ်စီၤအံၤ ကလီၤဘၣ်လၢတနံၤညါအံၤ, စၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါလၢသုဘူၣ်သးလၢကစၢ်မဲာ်ညါ ကိးဒံနီၢ်ဂၤဒဲး ဒိၣ်ဒီးပှၤလၢအမၤသကိးတၢ်ခဲလၢာ်, ဒီးကစၢ်ဖိမုၣ်ဖိခွါလၢဘါသကိးတၢ်ဒီးပဝဲသ့ၣ်တဖၣ်တဂၤဘၣ်တဂၤလၢတရိၣ်ဆိမိၣ်အံၤပူၤမ့ၢ်ဂ့ၤ, လၢ phone သ့ၣ်တဖၣ်အပူၤမ့ၢ်ဂ့ၤ ခဲလၢာ်ခဲဆ့ ဒီးဟံၣ်ဖိဃီဖိလၢအဘၣ်ထွဲဒီးအဝဲသ့ၣ်ခဲလၢာ်ခဲဆ့ ယွၤအတၢ်ဃူတၢ်ဖိးကလီၤဘၣ်လၢတနံၤညါအံၤ ကစၢ်ဖိမုၣ်ဖိခွါလၢဘၣ်ဟ့ၣ်ခီဟ့ၣ်နီၤကစၢ်လုၢ်တၢ်ကိးဂၤဒဲး ဒီးတၢ်အိၣ်မူ လၢကစၢ်ယွၤဟ့ၣ်သါအံၤ တၢ်အိၣ်မူကပၢၤဒံးထံကလ့ၢ်ဒံးမဲာ်, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲး ထူထူတီတီန့ၣ်တက့ၢ်. တၢ်ဘျုးလီၤ. မ့ၢ်နဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တုၤလၢနသးဘၣ်ဟးဂီၤဧါ. မ့ၢ်နဘၣ်ကွၢ်ဆၢၣ်မဲာ်ဒီး တၢ်နးတၢ်ဖှီၣ် တုၤလၢနကသမၢယွၤ ကွၢ်ဆၢၣ်မဲာ်ဒီး တၢ်လ့ပစီ တုၤလၢနသးဘၣ်ဟးဂီၤဧါ. မ့ၢ်နဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါ တုၤလၢနကသမၢယွၤ လၢပတၢ်အိၣ်မူ ထီဘိမုၢ်လၢ်တၢ်လၢယွၤ အဝဲကဟ့ၣ်နၤသး တၢ်ဂံၢ်တၢ်ဘါ လၢတၢ်ကွၢ်ဆၢၣ်မဲာ် အဝဲကအိၣ်ဒီးနၤ. မ့ၢ်နဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တုၤလၢနသးဘၣ်ဟးဂီၤဧါ. မ့ၢ်နဘၣ်ကွၢ်ဆၢၣ်မဲာ်ဒီး တၢ်နးတၢ်ဖှီၣ် တုၤလၢနကသမၢယွၤ လၢပတၢ်အိၣ်မူ ထီဘိမုၢ်လၢ်တၢ်လၢယွၤ အဝဲကဟ့ၣ်နၤသး တၢ်ဂံၢ်တၢ်ဘါ လၢတၢ်ကွၢ်ဆၢၣ်မဲာ် အဝဲကအိၣ်ဒီးနၤ. လၢပတၢ်အိၣ်မူ ထီဘိမုၢ်လၢ်တၢ်လၢယွၤ အဝဲကဟ့ၣ်နၤသး တၢ်ဂံၢ်တၢ်ဘါ လၢတၢ်ကွၢ်ဆၢၣ်မဲ